တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ပန့ၢ်ဘၣ်ကဒီးတၢ်အခွဲးလၢပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ် ပမိၢ်ပၢ်ပခိၣ်ပနၢ်သ့ၣ်တဖၣ် လၢတနံၤညါအံၤ ပပာ်ဖှိၣ် ဒီးပထံၣ်လိာ်ဘၣ်သကိးပသး ပအိၣ်ဘၣ်လၢကစၢ်အဂၢၢ်ပူၤ အဃိဒီးပသးခု စံးဘျုးကစၢ်ယွၤဒိၣ်မး လၢတနံၤညါအံၤ ထံၣ်လိာ်သကိးဘၣ်ပသး ဒီးပကဆၢဂ့ၤဆၢဝါလိာ်သကိးဘၣ်ပသးအဃိန့ၣ်လီၤ. တၢ်အဆိကတၢၢ်ဒုး ပဝဲကိးဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ ကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပှၤကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ် ဒီးပခရံာ်တၢ်အိၣ်ဖှိၣ်အံၤ, တနီၤအိၣ်လၢတၢ်လီၢ်အယံၤ, တနီၤလၢထံဆၢကီၢ်ဆၢ, ဒီးတနီၤလၢထံလီၢ်ကီၢ်ပူၤသ့ၣ်တဖၣ် ကိးဒံနီၢ်ဂၤဒဲး ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တနံၤညါအံၤ လၢတၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤတက့ၢ်. မ့ၢ်တၢ်ဆၢဂ့ၤဆၢဝါလၢအဆိစ့ၢ်ကီးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤန့ၣ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါဒီးကစၢ်ယွၤလၢတကတီၢ်နၣ်ရံၣ်ခဲအံၤန့ၣ်လီၤ. မ့မ့ၢ်ပှၤလၢမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယုၢ်ထီၣ်လံာ်ဆ့ဒ်လံာ်အိၣ်တြၤအသိး, ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, စံးဘျုးကစၢ်ဒိၣ်နီၢ်မး လၢကစၢ်အိၣ်ဒီးပှၤ လၢသးသမူတၢ်လဲၤခီဖျိသ့ၣ်တဖၣ်အပူၤ, ကစၢ်ကဒုးထံၣ်ပှၤ လၢတၢ်အၢတၢ်သီ, ကစၢ်တဒုးထံၣ်ပှၤ လၢတၢ်ဟးဂူာ်ဟးဂီၤသ့ၣ်တဖၣ်ဘၣ်. မ့မ့ၢ်တခီကစၢ်ဟံးပဆူ ကစၢ်ဆှၢပှၤ, ကစၢ်ကတဲာ်ကတီၤန့ၢ်ပှၤကျဲသ့ၣ်တဖၣ်, ဒီးကစၢ်အိၣ်ဒီးပှၤထီဘိတဘိယူၢ်ဃီ အဃိဒီးတၢ်ဘျုးဒိၣ်မးလီၤ. တနံၤညါအံၤ ပန့ၢ်ဘၣ်ကဒီးတၢ်ခွဲး လၢကစၢ်ဟ့ၣ် ကစၢ်ကတဲာ်ကတီၤန့ၢ်ပှၤ လၢပပာ်ဖှိၣ်ဒီး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တနံၤညါအံၤ ပတၢ်အိၣ်သကိးလၢကစၢ်ခီၣ်ထံးမဲာ်ညါ ပပာ်ဖှိၣ်ထီၣ်က့ၤပသးလၢတၢ်တဖျၢၣ်ဃီအံၤ ပအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်, အဃိဒီးကစၢ်ဧၢ, နကတြူာ်ကညိကွံာ်ကွၢ်ကပၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤ, နကကတိၤတၢ်ဒီးပှၤ, နကဒုးနၢ်ပၢၢ်ပှၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကမူဒီးလဲၤတၢ် လၢမုၢ်တနံၤအံၤအတၢ်လဲၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး တၢ်သကွံၢ်ကညး လၢကဘၣ်တၢ်စိာ်ဆှၢထီၣ်အီၤ ကဘၣ်တၢ်ကိးထီၣ်အီၤစ့ၢ်ကီး ကမ့ၢ်တၢ်လုၢ်မူစီဆှံလၢအထူးအထီၣ်ဘၣ်ဆူကစၢ်အအိၣ်, ဒ်န့ၣ်အသိး တၢ်စံးထီၣ်ပတြၢၤကစၢ်ယွၤ ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢကတီခရံာ်မၤသကိးတၢ် ဒီးပပုၢ်သ့ၣ်တဖၣ် လၢကွၢ်ထွဲစဲးဖီကဟၣ် ကိးဂၤဒဲး, ဒီးတၢ်ရဲၣ်တၢ်ကျဲၤတမံၤလၢ်လၢ် ဖးအါလီၤဆိလၢကစၢ်အစုပူၤလီၤ. ဒ်န့ၣ်အသိး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ် လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဒ်သိးဒီးအဝဲသ့ၣ်တဖၣ် ကနၢ်ဟူထံၣ်ဖျါတၢ် ရှဲရှဲလဲလဲအဂီၢ်န့ၣ်ဒီး ဘၣ်ဆိးကါသူ စဲးဖီကဟၣ် တၢ်အပီးအလီသ့ၣ်တဖၣ် ဃုာ်ဒီး line connection မ့ၣ်အူ ကစၢ်ဧၢ, ပအးလီၤဆိလၢကစၢ်အစုပူၤလီၤ. ကစၢ်ဆိးကါသူလၢ် တၢ်အပီးအလီကိးမံၤဒဲးလၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. အိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤက့ၤပှၤတက့ၢ်. မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်ဘၣ်. ကစၢ်ဧၢ, ပကွဲမုာ်နၤ, ဒီးပဟ့ၣ်လီၤအးလီၤတၢ်ခဲလၢာ်ဆူပကစၢ်အစုပူၤ ထဲလၢခရံာ်မံၤအဃိ ပဃ့နၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်သကိးထါသးဝံၣ်, မုၢ်တဂီၤအံၤ ပထါသးဝံၣ် နီၣ်ဂံၢ်တုၤဝဲဒၣ်လၢထါအသီ နီၣ်ဂံၢ် 522 န့ၣ်လီၤ. ထါအသီ နီၣ်ဂံၢ် 522, ခိၣ်တီမ့ၢ်ဝဲဒၣ်ယထံယကီၢ်, အဝဲဒၣ်ယဲၢ်ဆၢ မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢပကတီခိၣ်ရိၣ်မဲသကိး ဆှၢသကိးယွၤအပှၤဂီၢ်မုၢ် လၢတၢ်ထါသးဝံၣ်အံၤန့ၣ်လီၤ. သီ နီၣ်ဂံၢ် 522, ယထံယကီၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲလၢထါသးဝံၣ်, ဃုာ်ဒီးပပုၢ်ဒ့မုၣ်ဝါလၢအဆှၢပှၤလၢတၢ်ဒ့, ဒီးယွၤအပှၤမုၣ်ခဲလၢာ်လၢမၤသကိးတၢ်, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ယွၤအကလုၢ်ကထါတၢ်မ့ၢ်တၢ်တီထဲတတီၤ, ဒ် တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 14 န့ၣ်လီၤ. လံာ်ယိၤဟၣ်အဆၢဒိၣ် 4 အဆၢဖိ 14 မ့မ့ၢ်ဖဲဒၣ်ပှၤလၢအအိးထံလၢ ယကဟ့ၣ်အီၤတဂၤဂၤန့ၣ်, တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ်, ကကဲထီၣ်လၢထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. တနံၤညါအံၤ, ပှၤလၢကဟ့ၣ်ခီဟ့ၣ်နီၤ, ဒီးအိၣ်သကိးပှၤလၢကစၢ်အကလုၢ်ကထါ, မ့ၢ်ဝဲဒၣ်ပပုၢ်ဒ့ခွါ, သရၣ်ကျိာ်, ပုၢ်သရၣ်ကျိာ်ဝါ, ဖ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤဆူပသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပထံၣ်ဘၣ်ပမိၢ်ပၢ်ခိၣ်နၢ် လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်, ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး, ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤန့ၣ် ကလီၤဘၣ်လၢ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤပတၢ်အိၣ်မူ မ့ၢ်ဒၣ်ကစၢ်ယွၤအတၢ်ပာ်မူပှၤလီၤ. ပမူဘၣ်လၢ မုၢ်ဂီၤဒီးဆၢကတီၢ်ဒီးနၣ်ရံၣ်အံၤဒုန့ၣ်န့ၣ်, တမ့ၢ်လၢ ပအိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤ, ဒီးပပှဲၤဂံၢ်ပှဲၤဘါအဃိဘၣ်. ဘၣ်မနုၤအဃိလၢ ယသူတၢ်ကတိၤခါအံၤလဲၣ်န့ၣ် ဘၣ်တဘျီခီန့ၣ်န့ၣ် ပဆိကမိၣ်သးလၢ ပပှဲၤဂံၢ်ပှဲၤဘါလီၤ. ဘၣ်ဆၣ်သနာ်က့န့ၣ် သတူၢ်ကလာ် ပကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်ဒ်န့ၣ်အိၣ်ဝဲဒၣ်. အဃိန့ၣ်တနံၤညါအံၤ တမ့ၢ်လၢပဆၢထၢၣ်ဘၣ်လၢပတၢ်အိၣ်ဆူၣ်အိၣ်ချ့ဂ့ၤအဃိ, ဒီးတမ့ၢ်ပဆၢထၢၣ်ဘၣ်လၢပဂံၢ်ပဘါပှဲၤအဃိဘၣ်. မ့ၢ်ဒၣ်လၢ ကစၢ်ယွၤအတၢ်အဲၣ်အတၢ်သးကညီၤ, ဒီးအပာ်မူဒံးပှၤ လၢမုၢ်တနံၤအံၤ ဒ်သိးဒီးပကမူ, ဒီးမၤလၤကပီၤဘၣ်ဒံးပကစၢ်အဃိန့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ် ပစံးဘျုးဘၣ်က့ၤကစၢ်ယွၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ဒ်သိးမုၢ်က ပဝဲၢ်ခွါပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ် လံာ်စီဆှံတတီၤ လၢကစၢ်ခရံာ်အဝဲန့ၣ် ကစၢ်ဒိလီၤအသးလၢထံ မ့ၢ်ကွၢ်က့ၤ တၢ်လၢထံဒ်န့ၣ်န့ၣ် ပဆိကမိၣ် လၢပအိၣ်မူလၢဟီၣ်ခိၣ်အံၤဒ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ထံဒ်န့ၣ်န့ၣ် တအိၣ်ဒုတသ့ဘၣ်. ဘၣ်ဆၣ်သနာ်က့န့ၣ် ပတဲလၢထံအဃိသတးဒီးလၢ မဟါကၢၣ်န့ၣ်န့ၣ် မုၢ်ဝါလီၤတဘျီန့ၣ် တၢ်ကစီၣ်ထီၣ်ပသဲး လၢကဘီထံကၢၢ်ခိၣ်ပှၤလၢအိၣ်သ့ၣ်တဖၣ်, ပမ့ၢ်ကွၢ်က့ၤဝဲဒၣ်လၢထံကျိကၢၢ်ခိၣ်လၢ တီအူမုၢ်လီၤနုာ် လၢက့စဲးဒဲးကပၤန့ၣ်န့ၣ် ဘၣ်တၢ်သူၣ်လီၤသုကျဲ ဘီန့ၣ်န့ၣ် ဝဲန့ၣ်န့ၣ် မငါကၢၣ်တနံၤအံၤန့ၣ်န့ၣ် ထံဒိၣ်ဘူးန့ၣ်, စးဒီးတၢ်ပလီၢ်ဂ့ၤန့ၣ် တၢ်အုၣ်ဒ်ပှၤသးပှၢ်တဲ, စးဒီး ယဲဒ်န့ၣ်န့ၣ် ယတပာ်ယသးတၢ်နီတမံၤဘၣ်. ယဖိခွါနၢ်ဟူဝဲဒၣ်ပှၤတဲထံအဂ့ၢ် ပှၤတဲ, အပၢ်, ယဲယဟံၣ်နာ်က့ထံကတုၤလီၤသ့နီၤလဲၣ်. အဝဲသးခုဒီး, ဘၣ်ဆၣ်သနာ်က့န့ၣ်န့ၣ် ဘီမဟါကၢၣ် ပဒီဖိမုၣ်ဒီပှၤလွံၢ်ဂၤ ပဒိးထီၣ်စဲးကဲး, ပဟးပလဲၤ တၢ်မ့ၢ်ထီၣ်နာ်က့တမ့ၢ်နမၤသ့အီၤဘၣ်. ပအိၣ်ဒၣ်ဟးကွၢ်လၢထံကျိကၢၢ်ခိၣ်, လဲၤကွၢ်လၢစံးတၢ်ကၢၢ်ခိၣ်ထံပှဲၤ, ဘၣ်နာ်က့န့ၣ် ကၢၢ်တလးဒံးဘၣ်, တပံကျၢၢ် မ်ပကတဲတဂ့ၤ, တထီၣ်ဘးဒုးကၢၢ်ဖီခိၣ်ဒံးဘၣ်. ပကွၢ်က့ၤလၢဝဲပဝီဘၣ်ထွဲဒီးကဘီတခီနာ်က့န့ၣ်န့ၣ်, ထီၣ်နာ်က့န့ၣ်န့ၣ် အိၣ်ဒၣ်လၢထံကျိပူၤဒံးလီၤ. ယတဲအိၣ်, တၢ်အံၤဒုး တဘၣ်တၢ်နီတမံၤဒံးဘၣ်. ဘၣ်ဆၣ်သနာ်က့န့ၣ် ဒ်ပာ်လီၤသးအသိး, မုၢ်နၤခီဘီန့ၣ် တၢ်ကစီၣ်ထီၣ်, ဘၣ်မနုၤအဃိသတး ပှၤတနီၤနီၤန့ၣ် ဘၣ်ယိၣ်ဘၣ်ဘှီတၢ်သူၣ်လီၤသုကျဲဆိအဃိသတးဒီးန့ၣ် ပှၤတီၣ်ထီၣ်ဝဲဒၣ် တမ့ၢ်လၢ ကကဲထီၣ်ဝဲဒၣ်ဒ်သိးတၢ်ဘၣ်ယိၣ်ဘၣ်ဘှီ အပနီၣ်ဒံးဘၣ်မ့ၢ်နီၤ. အိၣ်ဒၣ်လၢ မူခိၣ်ထံအါတလၢအဃိသတးဒီးန့ၣ် ပှၤလၢအိၣ်လၢ တၢ်လီၢ်ဘံသ့ၣ်တဖၣ်ဒ်န့ၣ်န့ၣ် တဲဝဲဒၣ်လၢထံဝၤနုာ်လီၤမ့ၢ်နီၤ. အဃိဒီး ပအဲၣ်ဒိးတဲဝဲဒၣ်လၢတၢ်မနုၤလဲၣ်န့ၣ်န့ၣ်, ထံန့ၣ်န့ၣ် ပအိၣ်မူလၢဟီၣ်ခိၣ်အံၤဒ်န့ၣ်န့ၣ် မ့ၢ်တၢ်လၢအရ့ဒိၣ်, မ့ၢ်တၢ်လၢအရ့ဒိၣ်အသိးန့ၣ် တဘျီတဘျီဒီး ကဲထီၣ်စ့ၢ်ကီးတၢ်ကီတၢ်ခဲ, ကဲထီၣ်စ့ၢ်ကီးတၢ်ကီတၢ်ခဲ, ဒီးဒ်န့ၣ်အသိး ခဲအံၤပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်က့န့ၣ် ဃုထံၣ်ဝဲဒၣ် လၢဟီၣ်ခိၣ်ဖျၢၣ်အံၤ မ့ၢ်တ ပမ့ၢ်တဲဒ်သိးအဝဲသ့ၣ်အတၢ်ဆိကမိၣ်ထိၣ်ဒိးဝဲဒၣ် ဟီၣ်ခိၣ်ဖျၢၣ်အံၤ မ့ၢ်တဂ့ၤလၢမ့ၢ်ဟးဂီၤလိာ်န့ၣ်န့ၣ် ဒ်သိးပှၤကညီ အိၣ်မူဝဲကသ့အဂီၢ်န့ၣ်န့ၣ် အဝဲသ့ၣ်ဃုဝဲဒၣ်လၢယိၤသ့ၣ်တဖၣ်, ယိၤလၢပှၤကညီကအိၣ်မူကန့ၢ်ကသ့အဂီၢ်န့ၣ် အဝဲသ့ၣ်ကွၢ်ပနီၣ်ဝဲဒၣ် ဒ်သိးအင်္ဂါဂြိုဟ်သးမျိုး, ဖျါဒ်သိးအဝဲသ့ၣ်တဲဝဲဒၣ် ထံအိၣ်, ထံမ့ၢ်အိၣ်န့ၣ် ပှၤကညီမူသ့, တၢ်မဲတၢ်မါသ့ၣ်တဖၣ်သ့, အဃိန့ၣ်ဒီးပအဲၣ်ဒိးတဲဝဲဒၣ် တၢ်လၢပှၤဃုတၢ် ပှၤဃုထံၣ်ဝဲဒၣ်တၢ် ပှၤကညီကမူအဂီၢ်ဒၣ်လဲာ်နာ်က့န့ၣ် ဃုထံၣ်ဝဲဒၣ် ထံ လၢ ပှၤအိၣ်မူကသ့အဂီၢ်န့ၣ်လီၤမ့ၢ်နီၤ. အဃိဒီးပမ့ၢ်ကွၢ်က့ၤ ပအိၣ်လၢဟီၣ်ခိၣ်မဲာ်ဖံးခိၣ်အံၤဒုန့ၣ်န့ၣ် ပကွၢ်က့ၤဝဲဒၣ်ထံဒုန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး တနံၤညါအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲဒိလီၤအသးလၢမ့ၢ်ဝဲဒၣ်ထံမူ, အဃိဒီး မုၢ်တဂီၤအံၤဒီးတၢ်ဂ့ၢ်ဖိလၢပကမၤလိဒုန့ၣ်န့ၣ် ထံလၢအဒုးမူပှၤ, ထံလၢအဒုးမူပှၤ, ပအဲၣ်ဒိးတဲ ဘၣ်မနုၤအဃိသတး ထံလၢအဒုးမူပှၤလဲၣ်န့ၣ်န့ၣ် ထံယါန့ၣ် တနီၤနီၤကဲလီၤက့ၤ တၢ်လၢမၤဟးဂီၤက့ၤ တၢ်အိၣ်မူလၢ ပကတဲဒ်လဲၣ် တုၤဒၣ်လဲာ်တၢ်အိၣ်မူသ့ၣ်တဖၣ်ဟးဂီၤအိၣ်ဝဲဒၣ်အသိးန့ၣ်ဒီး မ့မ့ၢ်လၢကစၢ်ခရံာ် အဝဲပာ်ဖျါထီၣ်အထံဒုန့ၣ်န့ၣ် မ့ၢ်ထံလၢအဒုးမူပှၤ, အဃိဒီးပမ့ၢ်ကွၢ်က့ၤဝဲဒၣ်ဖဲလၢလံာ် 1 မိၤၡ့အဆၢဒိၣ် 21 အဆၢဖိ 9 ဒီးတုၤလၢ 20 အပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဒီဖိမိၢ်ခံဂၤအဂ့ၢ် လၢမ့ၢ်ဝဲဒၣ်နီၢ်ဟၤကၤ ဒီးအဖိခွါစီၤအံၣ်ၡမၤအ့လး လၢဘၣ်တၢ်ဟီထီၣ်ကွံာ်အဝဲသ့ၣ် အတၢ်ဂ့ၢ်ဖိ ပကထံၣ်ဘၣ်က့ၤဝဲဒၣ် လၢ ဘၣ်တနံၤ ဖဲလၢ နီၢ်စၤရါထံၣ်ဝဲဒၣ် နီၢ်ဟၤကၤအဖိခွါ လၢမ့ၢ်ဝဲဒၣ်စီၤအံၣ်ၡမၤအ့လး အဝဲနံၤဘၣ်ဖးလဲဝဲဒၣ် အဝဲအဖိခွါစီၤအံၤစဲး, ဒီးဖဲန့ၣ်ဒီးနီၢ်စၤရါထံၣ်ဒီးအသးဒိၣ်ထီၣ်ဝဲဒီး အဝဲထံၣ်ဝဲစီၤအံၣ်ၡမၤအ့လးဒ်အမ့ၢ်ဝဲဒၣ်အဖိခွါစီၤအံၤစဲးအဒုၣ်အဒါ, ဒီးဖဲန့ၣ်န့ၣ် လၢတၢ်န့ၣ်အဃိန့ၣ်ဒီး ပသ့ၣ်ညါဘၣ်က့ၤဝဲဒၣ်ဒ်လံာ်စီဆှံပာ်ဖျါဝဲဒၣ်အသိး, နီၢ်စၤရါအဝဲနီၢ်ကစၢ်ဒၣ်ဝဲန့ၣ်န့ၣ် စံးဘၣ်ဝဲဒၣ်စီၤအၤဘြၤဟၣ်ဒ်သိးဒီး အဝဲက ဟီထီၣ်ကွံာ်ဝဲဒၣ် ကူၣ်ပိာ်မုၣ်ဒီးအဖိ လၢ ပကတဲဒ်သိး သုတကဲထီၣ်တၢ်ကီတၢ်ခဲလၢအဖိခွါအဂီၢ်, ပမ့ၢ်ကွၢ်က့ၤနီၢ်စၤရါန့ၣ်န့ၣ် ပာ်လီၤအသးဝဲဒၣ်လၢအဖိ အတၢ်အန့ၣ် လၢစီၤအၤဘြၤဟၣ်ကဟ့ၣ်တၢ်န့ၣ်သါန့ၣ် ကဘၣ်မ့ၢ်ဝဲဒၣ်လၢအဖိအဂီၢ်လီၤ. ပမ့ၢ်ကွၢ်က့ၤလၢ နီၢ်စၤရါ အတၢ်မၢ ဆူၣ်ဝဲန့ၣ်ဒုန့ၣ်န့ၣ် ပမ့ၢ်ကွၢ်က့ၤလၢစီၤအၤဘြၤဟၣ်အဂီၢ်ဒုန့ၣ်န့ၣ် မ့ၢ်တၢ်လၢအကီလီၤ. အဃိဒီး မ့ၢ်ကွၢ်က့ၤလၢစီၤအံၣ်ၡမၤအ့လးနာ်က့န့ၣ်န့ၣ် မ့ၢ်ဝဲဒၣ် စီၤအၤဘြၤဟၣ် အဖိစ့ၢ်ကီးလီၤ. အဃိန့ၣ်ဒီးန့ၣ်န့ၣ် ပမ့ၢ်ကွၢ်က့ၤလၢ စီၤအၤဘြၤဟၣ်အဂီၢ်ဒုန့ၣ် မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်နာ်က့ ကစၢ်ယွၤအကလုၢ်ဒုစံးဘၣ်ဝဲဒၣ်စီၤအၤဘြၤဟၣ် လၢတဘၣ်ယိၣ်တၢ်လၢ ဖိသၣ်ဒီးကူၣ်ပိာ်မုၣ်တဂၤအံၤအဂီၢ်တဂ့ၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ဒ်အဝဲစံးတ့ၢ်ဝဲဒၣ်အသိးန့ၣ်ဒီးန့ၣ်န့ၣ် ကဟ့ၣ်ဝဲဒၣ် အချံအသၣ်အစၢၤအသွဲၣ် ခီဖျိလၢစီၤအံၤစဲး အဃိန့ၣ် ကစၢ်ယွၤစ့ၢ်ကီးနာ်က့န့ၣ် အၢၣ်လီၤဝဲဒၣ်လၢ ကူၣ်ပိာ်မုၣ်ဒီးဖိအံၤစ့ၢ်ကီးနာ်က့န့ၣ် ကကဲထီၣ်ဝဲဒၣ် စၢၤသွဲၣ်တကလုာ်စ့ၢ်ကီးန့ၣ်လီၤ. အဝဲန့ၣ်ဒီးပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်အံၤအသိးန့ၣ်ဒီး စီၤအၤဘြၤဟၣ်အဝဲနီၢ်စၤလၢခံန့ၣ်န့ၣ် ကိးထီၣ်ဝဲဒၣ် စီၤအံၣ်ၡမၤအ့လး ဒီးမိၢ်နီၢ်ဟၤကၤ အဝဲသ့ၣ်န့ၣ်န့ၣ် ဘၣ်တၢ်ဟီထီၣ်ကွံာ်အီၤ, ဘၣ်တၢ်ဟီထီၣ်ကွံာ်အီၤ, ဒီးဖဲန့ၣ်န့ၣ် နီၢ်ဟၤကၤ ဘၣ်ဟးထီၣ်ကွံာ်ဝဲ, ဒီးအဝဲသ့ၣ် ဘၣ်လဲၤဝ့ၤဝီၤတၢ်လၢ ပှၢ်မုၢ်ကနၢလၢမ့ၢ်ဝဲဒၣ်ဘ့ၣ်ၡဘၤအပူၤ, ဒီးဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်န့ၣ် ထံလၢာ်ကွံာ် လၢအဝဲသ့ၣ်ကအီဝဲအဂီၢ်, လၢလံာ်စီဆှံဒုးပာ်ဖျါဝဲဒၣ်ဒုး လၢအဝဲသ့ၣ်တချုးထီလီၤဒုန့ၣ်န့ၣ် ပၢ်စီၤအၤဘြၤဟၣ်ဒုးဟ့ၣ်လီၤဝဲဒၣ်ထံ, ဒီးဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲသ့ၣ်ဟးထီၣ်ကွံာ်ဆၢကတီၢ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ အိၣ်ဝဲဒၣ်လၢပှၢ်မုၢ်ကနၢလၢဘ့ၣ်ၡဘၤအပူၤဆၢကတီၢ်န့ၣ်န့ၣ် ထံလၢာ်ဝဲဒၣ် ဒီးအဝဲသ့ၣ်န့ၣ်န့ၣ် သူၣ်လီၤဘှံးသးလီၤဘှါဝဲဒၣ် လၢအသးသူဘၣ်ဝဲဒၣ်ထံ, ဒီးအဖိခွါနာ်က့န့ၣ် ပမ့ၢ်ကွၢ်က့ၤမ့ၢ်ဒၣ်ဖိသၣ်လီၤ. ဖဲန့ၣ်န့ၣ် ဖိတဂၤအံၤစ့ၢ်ကီးနာ်က့န့ၣ် သူၣ်ဝံၣ်သးဘဲဝဲဒၣ်ထံဒီးလီၤဘှါဝဲဒၣ်, ဖဲန့ၣ်ဒီးန့ၣ်န့ၣ် မိၢ်နီၢ်ဟၤကၤန့ၣ်န့ၣ် ပာ်ဝဲဒၣ်အဖိခွါ လၢသ့ၣ်တခိၣ်ဖီလာ်, ဒီးအဝဲနီၢ်ကစၢ်ဒၣ်ကွၢ်ဝဲဒၣ်အဖိခွါအံၤန့ၣ်န့ၣ် ပျံၤ ပကတဲလဲၣ် တအဲၣ်ဒိးဆၢထံၣ်ဝဲဒၣ်လၢအဖိတဂၤအံၤ ကသးဝံၤလီၤဒိသံစၢ်မ့ၢ်ဘၣ်, ဒီးအဝဲပာ်ဝဲဒၣ် လံာ်စီဆှံပာ်ဖျါဝဲဒၣ်လၢ ပာ်ဝဲဒၣ်အဖိလၢသ့ၣ်တထူၣ်ဖီလာ်, ဒီးအဝဲအိၣ်စီၤဆူၣ်ယံာ်ဒီးအဖိခွါ လၢလံာ်စီဆှံ မ့ၢ်ကွၢ်က့ၤလၢဖုမ့ၢ်စံးအဂီၢ်ဒုန့ၣ် ပာ်ဖျါဝဲဒၣ်လၢ အိၣ်စီၤဆူၣ်ယံာ်ဝဲဒၣ် တခါချံမ့ၢ်နီၤ. ဘၣ်ဆၣ်က့န့ၣ် မ့မ့ၢ်လၢ အခါန့ၣ် လၢလံာ်စီဆှံလၢခ့ခါကျိာ်ဒုန့ၣ် အဝဲပာ်ဖျါဝဲဒၣ်လၢအပျၢ် 200 ဘျဲၣ်, အပျၢ် 200 ဘျဲၣ်, အဝဲအိၣ်စီၤဆူၣ်ယံာ်ဒီးအဖိခွါလၢ အပျၢ် 200 ဘျဲၣ်, ဒီးအမဲာ်ထံလီၤဝဲ, ဒီးစံးဝဲဒၣ်, ယကထံၣ်ယဖိခွါသံန့ၣ် ယတူၢ်တပှဲၤဘၣ်. အဝဲန့ၣ်ဒ် ခ့ခါကျိာ်အဝဲပာ်ဖျါဝဲဒၣ်အသိး, အဃိဒီး ဖိသၣ် စ့ၢ်ကီးန့ၣ်န့ၣ် အဝဲအိၣ်ဝဲဒၣ်လၢသ့ၣ်တခိၣ်ဖီလာ်ဒီးဖဲန့ၣ်န့ၣ် ကစၢ်ယွၤအကလုၢ်, ကစၢ်ယွၤအကလုၢ်, ကစၢ်ယွၤနၢ်ဟူဝဲဒၣ်ဖိသၣ်အံၤအကလုၢ်, ဒီးဖဲန့ၣ်န့ၣ် ယွၤအကလုၢ်န့ၣ် ကတိၤတၢ်ဆူမိၢ်နီၢ်ဟၤကၤ, မိၢ်နီၢ်ဟၤကၤအိၣ်ဒီးစံးဝဲဒၣ်, နကိၢ်လၢမနုၤအဂီၢ်လဲၣ်, နကိၢ်လၢမနုၤအဂီၢ်လဲၣ်, ပျံၤတၢ်တဂ့ၤ, ကစၢ်ယွၤကနၣ်လံဖိသၣ်အကလုၢ် လၢအအိၣ်အလီၢ်န့ၣ်လံ. ကစၢ်ယွၤကနၣ်ဖိသၣ်အကလုၢ်လၢအအိၣ်ဝဲလၢအလီၢ်န့ၣ်လံ, ဒီးဂဲၤဆၢထၢၣ် လဲၤစိာ်ထီၣ်အီၤ, ဒီးမၤမုာ်ထီၣ်က့ၤအီၤန့ၣ်တက့ၢ်. ဒီးယကဒုးကဲထီၣ်စၢၤသွဲၣ်တဖၣ်လၢပှၤကလုာ်ဖးဒိၣ်န့ၣ်လီၤ. ပမ့ၢ်ကွၢ်က့ၤဖဲလၢကစၢ်ယွၤ အိးထီၣ်ဝဲဒၣ်မိၢ်နီၢ်ဟၤကၤအမဲာ်ချံ, ဒီးထံၣ်ဘၣ်ဝဲဒၣ်ထံတပူၤ, ထံပူၤတပူၤ, ဒီးအဝဲလဲၤမၤပှဲၤအထံဒီးတၢ်ဖံးလၢထံန့ၣ်, ဒီးအဝဲဟ့ၣ်ဒုးအီၤဝဲန့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် ကစၢ်ယွၤအိၣ်ဒီးစီၤယံၡမၤအ့လး ဖဲလၢအဝဲအနီၢ်ကစၢ်ဒၣ်ဝဲကဒိၣ်ထီၣ်ဝဲအဂီၢ်, ပမ့ၢ်ကွၢ်က့ၤလၢတၢ်အိၣ်မူဒုးတၢ်မုၢ်လၢ်လၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပှၢ်မုၢ်ကနၢပူၤနာ်က့န့ၣ်န့ၣ် ကစၢ်ယွၤဒုးကဲဒုးထံၣ်န့ၢ်ဝဲဒၣ်ထံပူၤလၢအဝဲသ့ၣ်အဂီၢ်, ဒီးစီၤယံၡမၤအ့လးဖိအဝဲအနီၢ်ကစၢ်ဒိၣ်ထီၣ် ဒ်ပှၤခးတၢ်ဖိတဂၤအသိး, ဒီးပမ့ၢ်ကွၢ်က့ၤန့ၣ်န့ၣ် လၢဘၣ်ထွဲဒီးတၢ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်ဝဲဒၣ် မိၢ်နီၢ်ဟၤကၤ ဒီးဖိခွါ စီၤယံၡမၤအ့လးဖိကမူဝဲအဂီၢ်န့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ်ထံ, ဒ်န့ၣ်အသိး စီၤယံၡမၤအ့လးဖိကကဲထီၣ်ဝဲဒၣ် ပှၤကလုာ်ဖးဒိၣ်အဂီၢ်စ့ၢ်ကီးနာ်က့န့ၣ်န့ၣ် မ့ၢ်ဝဲဒၣ်လၢထံတခါအံၤလီၤ. အန့ၣ်ပထံၣ်ဘၣ်က့ၤဝဲဒၣ် လၢတၢ်အံၤအဖီခိၣ်န့ၣ်ဒီးန့ၣ် ပသ့ၣ်ညါဘၣ်က့ၤဝဲဒၣ်လၢ မိၢ်နီၢ်ဟၤကၤအတၢ်ကိၢ်တၢ်ဂီၤပူၤ လၢဖိတဂၤအံၤအသးသမူအဖီခိၣ်န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ်ထံအဃိဒီး ထံလၢအဒုးမူပှၤ, ထံလၢအဒုးမူပှၤအံၤအဖီခိၣ်န့ၣ်န့ၣ် ပအဲၣ်ဒိးပာ်ဖျါဝဲဒၣ်တၢ်ဂ့ၢ်ဖိခံတီၤ, လၢတၢ်ဂ့ၢ်အခီၣ်ထံးတတီၤန့ၣ်န့ၣ် အဝဲန့ၣ်န့ၣ် ယ့ၣ်ၡူးမ့ၢ်ကစၢ်လၢအဟ့ၣ်ပှၤထံလၢအဒုးမူပှၤ, ယ့ၣ်ၡူးမ့ၢ်ကစၢ်လၢအဟ့ၣ်ပှၤထံလၢအဒုးမူပှၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ယိၤဟၣ်အဆၢဒိၣ် 4 အဆၢဖိ 14, ဒ်သိးမုၢ်ကပှဲၤခွါသရၣ် ပာ်ဖျါထီၣ်ဝဲဒၣ်အသိး, မ့မ့ၢ်ဖဲဒၣ်ပှၤလၢအအီထံလၢယဟ့ၣ်အီၤတဂၤဂၤန့ၣ် တၢ်တသူလၢၤဘၣ်အသးနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်ထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. ဒီးမ့ၢ်ကွၢ်က့ၤဒီးဖဲလၢလံာ်ယိၤဟၣ်အဆၢဒိၣ် 7 အဆၢဖိ 37 စ့ၢ်ကီး, ဒီးလၢဘူၣ်အကတၢၢ်တနံၤဖးဒိၣ်န့ၣ် ယ့ၣ်ၡူးဆၢထၢၣ် ဒီးကိးပသူထီၣ်ဒီးစံးဝဲဒၣ်, ပှၤမ့ၢ်သူအသးလၢထံတဂၤဂၤန့ၣ် မ်အဟဲဆူယအိၣ် ဒီးအီတၢ်တက့ၢ်. ပထံၣ်ဘၣ်က့ၤဝဲဒၣ်ကစၢ်ခရံာ်အဝဲပာ်ဖျါ ဒ်မ့ၢ်ဝဲဒၣ်တၢ်ထံမူလၢပတၢ်အိၣ်မူအဃိဒီး ပတၢ်အိၣ်မူအတၢ်လဲၤကျဲလၢဟီၣ်ခိၣ်အံၤန့ၣ်န့ၣ် မၤသးဒ်ပှၤလဲၤတၢ်လၢမဲာ်မုၢ်ခိၣ်အသိး, ဒီးတဘျီဘျီအိၣ်ဒီးတၢ်ကီတၢ်ခဲ ဒီးပလီၤဘှံးလီၤတီၤ ပစုလီၤဘှါခီၣ်လီၤဘှါ ဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး, ဒ်ပှၤလဲၤတၢ်ဖိတဂၤအိၣ်ဒီး ပတဲမးလၢလဲၤတၢ်လၢတၢ်ကိၢ်အဆၢကတီၢ်ဒီး သူၣ်လီၤဘှံးသးလီၤဘှါဒီးသးသူထံဝဲဒၣ်အသိးန့ၣ်ဒီးန့ၣ်န့ၣ် တနံၤညါအံၤ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ်န့ၣ် အိၣ်လၢတၢ်အိၣ်မူတၢ်လဲၤကျဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်သူၣ်လီၤဘှံးသးလီၤဘှါသ့ၣ်တဖၣ်အံၤအဖီခိၣ်န့ၣ်န့ၣ် တနံၤညါအံၤ ပကစၢ်ခရံာ်အဝဲနီၢ်ကစၢ်ဒၣ်ဝဲ ဟ့ၣ်လီၤအသး ဒိလီၤအသး ဒ်မ့ၢ်ဝဲဒၣ်ထံမူ လၢကမၤဆူၣ်ထီၣ်က့ၤပသး ဒ်သိးဒီးပကလဲၤတၢ်ဆူညါ ဒီးပကကွၢ်ဆၢၣ်မဲာ်က့ၤ တၢ်အိၣ်မူတၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲ ဒီးကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤပှၤ ဒ်သိးဒီးဟ့ၣ်လီၤတ့ၢ်ဝဲဒၣ် မိၢ်နီၢ်ဟၤကၤ ဒီးစီၤယံၡမၤအ့လးဖိသ့ၣ်တဖၣ်လၢထံအသိး, ဒီးကဲထီၣ်ဘၣ်က့ၤဝဲဒၣ်ဒ်ကစၢ်ယွၤအတၢ်အၢၣ်လီၤအီလီၤ လၢအမ့ၢ်ဝဲဒၣ် ပှၤကလုာ်ဖးဒိၣ်တကလုာ် လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢကစၢ်ယွၤအသိးန့ၣ်ဒီး တနံၤညါအံၤကစၢ်ယွၤစ့ၢ်ကီး အဝဲ လၢခီဖျိလၢကစၢ်ယ့ၣ်ၡူးခရံာ်န့ၣ်န့ၣ် ပန့ၢ်ဘၣ်က့ၤ တၢ်အိၣ်မူ လၢပကမူခါဆူမဲာ်ညါ တမ့ၢ်မးလၢ ပအိၣ်မူလၢဟီၣ်ခိၣ်အံၤဘၣ်, လၢတၢ်အိၣ်မူခဲကိာ်တဃာ်အဂီၢ်ဒၣ်လဲာ်န့ၣ်န့ၣ် ကစၢ်ယွၤအိၣ်ဒီးအကလုၢ်အကထါ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိဒီးလံာ်မးသဲအဆၢဒိၣ် 11 အဆၢဖိ 28 န့ၣ်န့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃဲခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဝဲန့ၣ်ပထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ဟ့ၣ်ပှၤ ထံလၢအဒုးမူပှၤ, တမ့ၢ်ထဲလၢပတၢ်အိၣ်မူလၢအံၤတဃာ်ဘၣ်, ခဲကိာ်တဃာ်ဒၣ်လဲာ် အိၣ်ဒီးတၢ်လီၤထူလီၤယိာ် ခီဖျိလၢပစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ် လၢအမ့ၢ်ထံမူ လၢအထံထီၣ်ပၢၢ်အိၣ်ဝဲဒၣ်လၢပပူၤ လၢပကမူတုၤလၢတၢ်အိၣ်မူလီၤထူလီၤယိာ်န့ၣ်န့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အတၢ်အုၣ်အသးစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် ယွၤအကလုၢ်ကထါမ့ၢ်ထံလၢအဟ့ၣ်ပှၤတၢ်မူစ့ၢ်ကီးန့ၣ်လီၤ. တနံၤညါအံၤ ဒိလီၤဝဲဒၣ်သူၣ်တၢ်အီၣ်သးတၢ်အီၣ် လၢအမ့ၢ်ဝဲဒၣ်ယွၤအကလုၢ်ကထါ တၢ်အီၣ်တၢ်အီ အဝဲန့ၣ်မ့ၢ်တၢ်လၢပိာ်ထွဲထီၣ်အခံအသိးန့ၣ်ဒီး ပမ့ၢ်ကွၢ်က့ၤဖဲလၢလံာ်အ့းဖ့းစူးအဆၢဒိၣ် 5 ဆၢဖိ 26 န့ၣ် ဒ်သိးကမၤကဆှီအီၤလၢတၢ်သ့စီလၢထံ လၢတၢ်အကလုၢ်ကထါအဃိ အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါစ့ၢ်ကီး ဘၣ်တၢ်ပာ်ဖျါဒ်မ့ၢ်ထံလၢအသ့စီ အသ့ကဆှီ မၤကဆှီထီၣ်က့ၤဝဲဒၣ် ပတၢ်အိၣ်မူစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 4 ဆၢဖိ 4 ဒီး စံးဆၢတၢ် ဒီးစံးဝဲဒၣ်တၢ်ကွဲးအသး, ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢဟဲလၢယွၤအထးခိၣ်လီၤ. တနံၤညါအံၤကစၢ်ယွၤအကလုၢ်ကထါ မ့ၢ်တၢ်လၢအဒုးမူပှၤ, မ့ၢ်တၢ်လၢအဒုးမူပှၤ, အဃိဒီး ဒ်ယွၤအကလုၢ်ကထါ မၤကဆှီက့ၤပသူၣ်ပသး, ဒီးမ့ၢ်ကိၣ်မူလၢပသးသမူအဂီၢ်စ့ၢ်ကီးန့ၣ်လီၤ. အဃိဒီးလၢပတၢ်အိၣ်မူလၢဟီၣ်ခိၣ်လၢဘၣ်လဲၤခီဖျိ တၢ်အိၣ်မူတၢ်ကွၢ်ဆၢၣ်မဲာ်တၢ်လ့ပစီအိၣ်ဝဲဒၣ်ကလုာ်ကလုာ် ဒ်သိးပကဟးဂီၤကွံာ်, ဒီးဒ်သိးဒီး ပစုကတၢၢ်ခီၣ်ကတၢၢ်, ပစုကလီၤပတီၢ်ခီၣ်လီၤပတီၢ် တၢ်လၢအဂုာ်ဟံးန့ၢ်ပှၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်လ့ပစီတၢ်မၤကွၢ်သ့ၣ်တဖၣ်အံၤအပူၤဒၣ်လဲာ်န့ၣ်န့ၣ် တနံၤညါအံၤကစၢ်ယွၤနၢ်ဟူဝဲဒၣ် ပတၢ်သူၣ်လီၤဘှံးသးလီၤဘှါ လၢပတၢ်တုၤတန့ၢ်ခီၣ်တကဲ ဒ်မိၢ်နီၢ်ဟၤကၣ် အဝဲနီၢ်ကစၢ်ဒၣ်ဝဲအတၢ်ကိးပသူထီၣ်လၢကစၢ်ယွၤအမဲာ်ညါအံၤဒီး ကစၢ်ယွၤနၢ်ဟူဘၣ်ဝဲဒၣ် ကလုာ်ဖိတဂၤလၢ အသုတသံလၢတၢ်ကလီကလီတဂ့ၤအဂီၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်ကတဲာ်ကတီၤအသိးန့ၣ် တနံၤညါအံၤလၢပတၢ်အိၣ်မူ ကစၢ်ယွၤတဒုးသံပှၤကလီကလီဘၣ်. ကစၢ်ယွၤအိၣ်ဒီးအတၢ်ကတဲာ်ကတီၤသ့ၣ်တဖၣ်လၢပတၢ်အိၣ်မူ လၢပတထံၣ်ကွၢ်ဖျါသ့ၣ်တဖၣ်အသိးန့ၣ်ဒီး ကစၢ်ယွၤအကလုၢ်အကထါအံၤစ့ၢ်ကီးနာ်က့န့ၣ်န့ၣ် မ့ၢ်တၢ်လၢအဒုးဂၢၢ်ဒုးကျၢၤက့ၤပသူၣ်ပသး ဒီးဒုးဆူၣ်ထီၣ်က့ၤပတၢ်အိၣ်မူ လၢပကလဲၤတၢ်ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ် ပမ့ၢ်ကွၢ်က့ၤဝဲဒၣ်လၢလံာ်ထါစံးထီၣ်ပတြၢၤ 119 ဆၢဖိ 105 န့ၣ် နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 11 န့ၣ် ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ဒီးထါစံးထီၣ်ပတြၢၤ 119 အဆၢဖိ 9 န့ၣ် ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. တနံၤညါအံၤကစၢ်ယွၤကလုၢ်ကထါပာ်ဖျါထီၣ်ဝဲဒၣ်လၢပတၢ်အိၣ်မူပူၤ လၢတၢ်လဲၤ လၢတၢ်အိၣ်မူလၢတၢ်ကမၤကဆှီက့ၤကျဲ, တၢ်အိၣ်မူလၢတၢ်ကပလီၢ်အသးသ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ လၢဟ့ၣ်ပှၤတၢ်မူ လၢတမ့ၢ်မးလၢတၢ်အိၣ်မူလၢခဲအံၤစ့ၢ်ကီးဘၣ်, တၢ်အိၣ်မူခဲကိာ်တဃၣ် မ့ၢ်တၢ်လၢအပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤဝဲဒၣ်လၢ တၢ်ဂ့ၢ်ဖိလၢပထံၣ်ဘၣ်က့ၤဝဲဒၣ်လၢလံာ်မးသဲအဆၢဒိၣ် 7 ဆၢဖိ 26 ဒီးတုၤလၢ 25 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အဝဲဒိလီၤဝဲဒၣ် လၢဘၣ်ဃးဒီး ပှၤလၢအကူၣ်တၢ်သ့ ဒီးပှၤဟးဂီၤဖိအတၢ်အိၣ်မူ, ပမ့ၢ်ကွၢ်က့ၤဖဲလၢလံာ်မးသဲအဆၢဒိၣ် 7 အဆၢဖိ 26, 27 န့ၣ်န့ၣ်, ပှၤလၢအနၢ်ဟူယကလုၢ်ကထါအံၤ ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤဟးဂီၤဖိလၢအသုးဟံၣ်လၢမဲာ်ခိၣ်လီၤ. ဒီးတၢ်ဟဲစူၤဒီးထံလုၢ်ဘၢ, ဒီးကလံၤအူ, ဒီးလီၤဘၣ်ဝဲလၢဟံၣ်တဖျၢၣ်, ဒီးလီၤပှီၢ်ဝဲ, ဒီးအလီၤပှီၢ်န့ၣ်ဒိၣ်လီၤ. အဝဲအံၤန့ၣ်န့ၣ် ကစၢ်ယွၤဒုး အကလုၢ်ကထါပာ်ဖျါန့ၢ်ပှၤ လၢပှၤဟးဂီၤဖိအတၢ်အိၣ်မူ လၢနၢ်ဟူအကလုၢ်ကထါဒီးတတိၢ်န့ၢ်ဘၣ်ဝဲသ့ၣ်တဖၣ်န့ၣ် ဘၣ်တၢ်ဒိလီၤဝဲဒၣ်လၢပှၤလၢအသုးဟံၣ်လၢမဲာ်မုၢ်ခိၣ် လၢမဲာ်အခီၣ်ထံးလၢအတကျၢၤ, ဒီးဆၢကတီၢ်လၢတၢ်ဟဲစူၤထံလုၢ်ဘၢဆၢကတီၢ်န့ၣ်ဒီး လီၤပှီၢ်ဝဲဒၣ်ဒီးအတၢ်လီၤပှီၢ်န့ၣ် တမ့ၢ်မးလၢအတၢ်လီၤပှီၢ်ယိယိဖိဘၣ်, တၢ်လီၤပှီၢ်အံၤန့ၣ်န့ၣ် ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢ ပကထံၣ်ဘၣ်က့ၤဝဲဒၣ်လၢ 24, 25 အပူၤစ့ၢ်ကီးနာ်က့ ပထံၣ်ဘၣ်က့ၤဝဲဒၣ် မၤသးဒ်န့ၣ်ဒီးပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤလၢပှၤလၢအကူၣ်တၢ်သ့လၢအသုးဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤထံလုၢ်ဘၢ ဒီးကလံၤအူဘၣ်ဆၣ်ဒီး ဘၣ်ဝဲဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဒၣ် အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. အဃိဒီးတနံၤညါအံၤ ဒ်ကစၢ်ယွၤအကလုၢ်ကထါလၢအပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ်ပတၢ်အိၣ်မူ လၢတၢ်လဲၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ဒ်ပလဲၤတၢ်လၢ တၢ်အိၣ်မူအတၢ်လဲၤတဘျီဘျီပအိၣ်ဒီးတၢ်သူၣ်လီၤဘှံးသးလီၤဘှါ ဒီးတၢ်ကိၢ်တၢ်ဂီၤ ပသးသမူစုကတၢၢ်ခီၣ်ကတၢၢ်ဘၣ်ဆၣ်သနာ်က့န့ၣ်န့ၣ် ဒ်မိၢ်နီၢ်ဟၤကၣ် ဒီးဖိခွါစီၤယံၡမၤအ့လးအတၢ်အိၣ်မူ ကစၢ်ယွၤအိၣ်ဒီးထီဘိတထံၣ်ဃီ ဒီးကစၢ်ယွၤဟ့ၣ်အီၤတၢ်မူ ကစၢ်ယွၤဒုးမူထီၣ်က့ၤအီၤလၢထံအသိးန့ၣ် တနံၤညါအံၤကစၢ်ယွၤ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ပတၢ်အိၣ်မူ ခီဖျိလၢပမ့ၢ်ပှၤတၢ်ဒဲးဘးဖိ ဒီးပကလဲၤဝဲဒၣ်လၢတၢ်သံလံန့ၣ်န့ၣ် ကစၢ်ယွၤအဝဲနီၢ်ကစၢ်ဒၣ်ဝဲန့ၣ်န့ၣ် အသးတတူၢ်ဘၣ်အဃိသတးဒီးဟ့ၣ်ပှၤ ဖိခွါကစၢ်ယ့ၣ်ၡူးခရံာ် ဒ်မ့ၢ်ဝဲဒၣ်ထံမူလၢကထီၣ်ပၢၢ်ဝဲဒၣ်လၢတၢ်အိၣ်မူ လီၤထူလီၤယိာ်အဂီၢ်န့ၣ်ဒီး တနံၤညါအံၤ မ့ၢ်ဝဲဒၣ်ပဝဲသ့ၣ်တဖၣ် လၢပဟ့ၣ်ခီဟ့ၣ်နီၤလိာ်ပသးလၢထံ မ့ၢ်တၢ်လၢအရ့ဒိၣ်ဝဲဒၣ်အသိးန့ၣ်ဒီးန့ၣ်န့ၣ် တနံၤညါအံၤ လၢပတၢ်အိၣ်မူ ထံလၢဟ့ၣ်ပှၤတၢ်မူ ထံလၢအဒုးမူပှၤ မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် လၢအအၢၣ်လီၤအသးအသိးန့ၣ်ဒီးန့ၣ်န့ၣ် ထံလၢဟ့ၣ်ပှၤတၢ်မူ ဒုးမူပှၤစ့ၢ်ကီးမ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢပကလဲၤတၢ်လၢဟီၣ်ခိၣ်မဲာ်ဖံးခိၣ်အံၤ အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပူၤ ဒ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢပာ်ဖျါဝဲဒၣ်အသိးန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ဘၣ်က့ၤဝဲဒၣ်ကစၢ်ယွၤ လၢအမ့ၢ်ပကစၢ်သးဘိယ့ၣ်ၡူးခရံာ် လၢအမ့ၢ်ထံမူအံၤ ဒီးကမူဝဲဒၣ်လၢပတၢ်အိၣ်မူပူၤ ဒီးတၢ်အိၣ်မူခဲကိာ်တဃၣ်အဂီၢ်ဒၣ်လဲာ် ကထီၣ်ပၢၢ်ဝဲဒၣ် ဒီးထံမူလၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢတၢ်ကီတၢ်ခဲကပၢၤသူၣ်ပၢၤသးပှၤ ဒီးကကဲထီၣ်ဘၣ်ဒံးပတၢ်အိၣ်မူ ခီၣ်တဃၣ် အဂ့ၤကတၢၢ် လၢပကမ့ၢ်ပှၤသ့ၣ်တဖၣ်လၢအိၣ်သူၣ်လီၤသးလၢယွၤအဖီခိၣ် လီၤတံၢ်လီၤဆဲးအဂီၢ်န့ၣ် မ့ၢ်မုၢ်တဂီၤညါအံၤ တၢ်ဟ့ၣ်ဂံၢ်ဘါတဆံးတက့ၢ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပ ပဒ့ခွါ သရၣ်ကျိာ်လၢ ဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိလီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မးလီၤ. လၢတနံၤညါအံၤ ပဘူၣ်ထီၣ်ဘါထီၣ်အီၤ, ဒီးတကးဒံးဘၣ်အိၣ်ဒီးပှၤလၢတၢ်ရဲၣ်တၢ်ကျဲၤသ့ၣ်တဖၣ်အပူၤ, ဃုာ်ဒီးပှၤလၢမၤသကိးတၢ်သ့ၣ်တဖၣ်, လီၤဆီဒၣ်တၢ်သူၣ်ဘီၣ်သးစၢ် လၢတီခိၣ်ရိၣ်မဲမၤသကိးတၢ် လၢတၢ်ဘူၣ်သကိးဘါသကိးယွၤလၢတကတီၢ်နၣ်ရံၣ်ခဲအံၤ ကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲး, ခိၣ်ပနၢ်သရၣ်သရၣ်မုၣ် ဒီးပှၤလၢဘူၣ်သကိးဘါသကိးယွၤ လၢဆဲးကျိးန့ၢ်တီၢ်မ့ၢ်ဂ့ၤ, ဒီးလၢ live stream သ့ၣ်တဖၣ်ပူၤမ့ၢ်ဂ့ၤ ကိးဂၤဒဲး စံးဘျုးဒိၣ်သကိးပသး တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ်ပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤလၢတၢ်ထုကဖၣ်န့ၣ်ဒီး ပဃ့ကညးဆိပာ်လၢပပုၢ်ဒ့မုၣ်သရၣ်မုၣ်ဖီကဘိဝဲဒၣ်ကပာ်သူၣ်ပာ်သး ကဘါထုကဖၣ်ခဲကၢၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ် လၢတနံၤညါအံၤအပူၤ, ဒီးပကသ့ၣ်နီၣ်ဘၣ်စ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်, မဟါကတနံၤ ပညါစ့ဝါမိၢ် အဝဲဒၣ် တိၢ်လိာ်သကိးပသးတၢ်ဒီး တဲဒၣ်ခဲအံၤန့ၣ် သးဖိမုၣ်ဘၣ်အိၣ်လၢ တၢ်နုာ်လီၤဆူတၢ်ကွဲးတၢ်ကၤအကတီၢ်လီၤ. လၢမဟါနံၤဟါခီအကတီၢ်န့ၣ်ဒီး ပနာ်သပှၢ်ကတၢၢ်လၢတၢ်ကွဲးတၢ်ကၤခဲလၢာ်ခဲဆ့ ဘၣ်လီၢ်ဘၣ်စးဒီးဂုၤဝဲဂ့ၤပဘၣ်လံ. မ့ၢ်ဒၣ်တၢ်စံးဘျုးက့ၤကစၢ်ယွၤ ပညါစ့ဝါမိၢ်အဖိမုၣ် ဝဲဒၣ်မဟါတနံၤ ဘၣ်နုာ်လီၤဆူတၢ်ကွဲးတၢ်ကၤအပူၤဒီး ပစံးဘျုးကစၢ်ယွၤလၢတၢ်ခဲလၢာ်ဘၣ်လီၢ်ဘၣ်စး ဒီးပူၤလီၢ်ပူၤကျဲ လၢအိၣ်တ့ၢ်သ့ၣ်တဖၣ်စ့ၢ်ကီး ကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. တနံၤညါအံၤ ပအိၣ်ဒီးပဖိမုၣ်ဖိခွါသ့ၣ်တဖၣ်လၢအဝဲသ့ၣ်ကမၤလိကစၢ်အကလုၢ်ကထါ, ကအိၣ်ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးပ ဖိမုၣ်ဖိခွါစၢၤထွဲသီသ့ၣ်တဖၣ် လၢအဝဲသ့ၣ်ကသုးကျဲၤကၠီလိတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဟါခီ 4 နၣ်ရံၣ် ပအိၣ်စ့ၢ်ကီးဒီးပပိာ်မုၣ်ကရၢ တၢ်ဘူၣ်တၢ်ဘါ, ဒီးပှၤလၢတီခိၣ်ရိၣ်မဲမၤသကိးတၢ်ကိးဒံနီၢ်ဂၤဒဲးအဂီၢ်, ဒီးလီၤလီၤဆီဆီတနွံညါအံၤ မ့ၢ်ဝဲဒၣ် ပခွ့ၡၢၣ်သရၣ်သမါဝဲၤကျိၤမုၢ်နံၤအနွံအသိးန့ၣ်ဒီး ပအိၣ်စ့ၢ်ကီးဒီး ပခွ့ၡၢၣ်ဆှၢလီၤန့ၢ်ပှၤခၢၣ်စးသ့ၣ်တဖၣ် ဆူခရံာ်တၢ်အိၣ်ဖှိၣ် တတီၤဘၣ်တတီၤ တတီၤဘၣ်တတီၤ ပသရၣ်သရၣ်မုၣ်သ့ၣ်တဖၣ် အါဒၣ်တၢ်တက့ၢ်ဒုတနံၤညါအံၤ အဝဲသ့ၣ်ကထွးထီၣ်အဃိဒီး ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢ ဒ်ခွ့ၡၢၣ်ဆှၢလီၤအသိးန့ၣ်ဒီး ဘၣ်လဲၤတၢ်က့ၤတၢ်သ့ၣ်တဖၣ်အဂီၢ်, မ့မ့ၢ်ပခရံာ်တၢ်အိၣ်ဖှိၣ်ဒုန့ၣ် ပဝဲ ပသရၣ် Doctor Octavius အဝဲဒၣ် ဟဲဝဲဒၣ် အဃိဒီးပကသ့ၣ်နီၣ်ဘၣ် တနံၤညါအံၤ အဝဲသ့ၣ်ကဟဲထွးထီၣ်လီၤ. အဃိဒီးပဝဲသရၣ်ဒိၣ်စၤလမိၣ် အဃိဒီးလၢတၢ်လဲၤတၢ်က့ၤသ့ၣ်တဖၣ်အပူၤန့ၣ်ဒီး ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်အဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီး တချုးလၢပလဲၤဒံးလၢတၢ်ထုကဖၣ်န့ၣ် အဆိကတၢၢ် ပကရူၢ်သကိး ပမီထိ ကစၢ်အကလုၢ်ကထါလံာ်စီဆှံအဆၢလၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်သရၣ်မုၣ်ဖီကဘိ လၢအဝဲဒၣ်ကဘါထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤ နဆိၣ်ဂ့ၤပှၤ, နအဲၣ်ပှၤမုၢ်နံၤမုၢ်သီသ့ၣ်တဖၣ်လၢပကအိၣ်မူလဲၤခီဖျိအီၤ, ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်ဒၣ်လဲာ်, ပဝဲလၢမ့ၢ်ဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်နၤအဃိသတးဒီး ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးနၤဒိၣ်မး လၢမုၢ်တနၤညါအံၤ ပမံဘၣ်ပှဲၤမုာ်မုာ်ခုၣ်ခုၣ်, ပဂဲၤထၢၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်ပဒိးန့ၢ်ဘၣ်ဒံးမုၢ်နံၤဃံလၤတနံၤညါအံၤ, လၢပကအိၣ်မူသးဝးဘၣ်ဒံး, ဒီးန့ၢ်ဒံးပှၤကလံၤလၢအဆှံ, ပကသးကလီဘၣ်ဒံးအီၤ, လၢပကသးအီၤဒီးပတဟ့ၣ်ဘၣ်ကျိၣ်စ့နီတဘ့ၣ်အံၤအဃိသတးဒီး ကစၢ်သးဘိယွၤဧၢ, မ့ၢ်ပဘၣ်စံးဘျုးနၤအဒိၣ်ကတၢၢ်ဒိၣ်မးန့ၣ်လီၤ. ဒီးဒ်န့ၣ်အသိး ကစၢ်သးဘိယွၤဧၢ, ပစံးဘျုးနၤဝံၤဒီးပသးဃ့သကွံာ်ကညးထီၣ်တၢ်ဆူနအိၣ်န့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်ခဲအံၤလၢတၢ်ပာ်ဖှိၣ်ထီၣ်သကိးပသး လၢတၢ်ဘူၣ်တၢ်ဘါအဂီၢ်, ပဘူၣ်သကိးဘါသကိးယွၤ ပနၢ်ဟူကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤဝံၤ, ဒီးနီၢ်ကစၢ်ဒၣ်ယဲန့ၢ်ဘၣ်တၢ်ခွဲး လၢကဘၣ်ဃ့သကွံာ်ကညးထီၣ်တၢ် လၢယွၤပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တမ့ၢ်ဂီၤလၢယပှဲၤဘၣ် လၢပှဲၤဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. သနာ်က့ဒီးကွၢ်ကပာ်န့ၢ်ယတၢ်ဂံၢ်စၢ်ဘါစၢ် လၢယမၤကမၣ်ဘၣ်နၤမ့ၢ်ဂ့ၤ, မၤကမၣ်ဘၣ်ပှၤလၢခိၣ်ဃၢၤလၢမဲာ်ချံအတၢ်ထံၣ်သး တၢ်ဆိကမိၣ်နၢ် တၢ်နၢ်ဟူ ထးခိၣ်တၢ်စံးကတိၤသ့ၣ်တဖၣ်, ဒီးဝံသးစူၤ ဒိကနၣ်ဘၣ်ဒံးတၢ်ထုကဖၣ်အယုၢ်အပျၢၢ် လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးပသရၣ်ကျိာ်လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ, လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. ဖဲလၢအပူၤကွံာ်တသီခံသီ ပသ့ၣ်ညါဘၣ်လၢအဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, သနာ်က့ဒီးခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး မုၢ်ဂီၤဒီကတီၢ်နၣ်ရံၣ်ခဲအံၤဒၣ်လဲာ် လုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီကဲဝဲဒၣ်အဃိသတးတၢ်ဘျုးဒိၣ်မး, ဆိၣ်ဂ့ၤဘၣ်ဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, သူဒံးအီၤ ဒီးဒ်န့ၣ်အသိးပှၤလၢအဘၣ်ထွဲဒီးအီၤ, ပသရၣ်မုၣ်အနီၢ်ကစၢ်ဒၣ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲအနီၢ်ကစၢ်ဒၣ်ဝဲဒ်တၢ်သ့အိၣ်ဒီးအီၤလၢတၢ်သးခုကစီၣ်တၢ်ဖံးတၢ်မၤ, ဟ့ၣ်လီၤတ့ၢ်လံအသးမၤသကိးတ့ၢ်လံတၢ်အဂ့ၤဒီးအဂ့ၤကတၢၢ်သိးခါဆူညါစ့ၢ်ကီး, ကစၢ်သးဘိယွၤကသူဘၣ်ဒံးအီၤကသ့န့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. နဟ့ၣ်န့ၢ်သးဖိမုၣ်ဖိခွါခံဂၤ လၢအဝဲသ့ၣ်တဖၣ်အတၢ်အိၣ်မူတၢ်လဲၤခီဖျိပူၤစ့ၢ်ကီးန့ၣ်လီၤ. ဖိခွါဒိၣ်လၢတၢ်ဖံးလိမၤဒိးအပူၤလံ, ပၢ်ယွၤကအိၣ်ဒီးအီၤ, ပၢ်ယွၤကလဲၤတၢ်ဒီးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤခိၣ်နူာ်တၢ်ပ့ၢ်တၢ်ဆှါအဒိၣ်ကတၢၢ်ဖိမုၣ်ဆံးစ့ၢ်ကီး, လၢမိၢ်စုဒုၣ်ပၢ်စုတီၤလိၤစ့ၢ်ကီး, ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်တၢ်ဘၣ်ဒိဘၣ်ထံး, ဒီးဒ်န့ၣ်အသိးမုၢ်တနံၤ ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိၤဒီးအဆၢကတီၢ်ကသ့ဝဲဒၣ်အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢန့ၢ်ပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်တဖၣ် တနံၤဘၣ်တနံၤ တသီဘၣ်တသီ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ 20 ဘျဲၣ်တၢ်လဲၤခီဖျိတမ့ၢ်တၢ်လၢအဘီၣ်သလီၤဘၣ်. သနာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်တၢ်လဲၤခီဖျိအဃိသတးဒီး ဟဲခီဖျိတ့ၢ်လံတၢ် မ့ၢ်လဲၤခီဖျိကွၢ်ဆၢၣ်မဲာ်ဒီးတၢ်လွဲၢ်ကလုာ်ကလုာ်သနာ်က့ဒီး အိၣ်ဆၢထၢၣ်ဂၢၢ်ကျၢၤဘၣ်ဒံးဝဲ ဒ်ခရံာ်တၢ်အိၣ်ဖှိၣ်တဖု ဒီးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်လၢပတၢ်အိၣ်ဖှိၣ်တဖုညါအံၤအပူၤ ပှၤလၢအဟ့ၣ်လီၤအသးမၤတၢ် လၢအမ့ၢ်ပပၢ်တၢ်အိၣ်ဖှိၣ်သရၣ်ဒိၣ်နီၢ်ကစၢ်ဒၣ်ဝဲ, ဆိၣ်ဂ့ၤဘၣ်အီၤ, ဒီးဒ်န့ၣ်အသိးသူဘၣ်ဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤ ဒ်နသူတ့ၢ်လံအီၤအသိးခါဆူညါစ့ၢ်ကီး, ကဟ့ၣ်လီၤဘၣ်ဒံးအသးအါထီၣ် ဒီးဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီးလၢတၢ်စံးကတိၤကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤစ့ၢ်ကီး, ကအိၣ်ဒီးထးခိၣ်ထံးစီလၢနဟ့ၣ်သါအီၤ, ဒီးဒ်န့ၣ်အသိး နကဖှူအီၤလၢနသးမုၢ်စီဆှံ, တၢ်လၢကဘၣ်စံးကတိၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢဟဲခီဖျိသးလၢနၤ အဒိၣ်ကတၢၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အကြၢးဒီးနီၢ်ကစၢ်ဒၣ်ဝဲအသိးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသရၣ်နီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဒိၣ်ကတၢၢ်, ပှၤလၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤ မၤသကိးတၢ်ဒီးအီၤအဘူးကတၢၢ်ဒ်ဒီး မ့ၢ်ဒၣ်ပသရၣ်မုၣ်လီၤ. ဆိၣ်ဂ့ၤပသရၣ်မုၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ တကးဒံးဘၣ်ဒ်မ့ၢ်မိၢ်မါတဂၤအသိး ဘၣ်ကွၢ်ထွဲတၢ်လၢအကပၤကပၤလီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ပစံးဘျုးနၤဒိၣ်မး ဒ်အိၣ်ဒီးတၢ်သ့တၢ်လၢ်အသိးတခူၣ်လီၤဝဲဘၣ် လၢတၢ်သးခုကစီၣ်တၢ်ဖံးတၢ်မၤ မၤသကိးတၢ်ဟ့ၣ်လီၤအသး ဒ်တၢ်သ့လၢအိၣ်ဒီးအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤ လၢကဘၣ်ကွၢ်ထွဲစ့ၢ်ကီးဒ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢနၤ အဒိၣ်ကတၢၢ် ဖိမုၣ်ဖိခွါခံဂၤလၢနဟ့ၣ်န့ၢ်သးအီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အမူဖိနီၢ်ကစၢ်ဒၣ်ဝဲဒ်ဒီးခဲအံၤဒ်ဒီးလၢတၢ်ဖံးလိမၤဒိးအပူၤလံ, ပၢ်ယွၤကအိၣ်ဒီးအီၤလဲၤတၢ်ဒီးအီၤ, တၢ်လၢဖံးလိမၤန့ၢ်ဝဲခဲလၢာ်သ့ၣ်တဖၣ်စ့ၢ်ကီး ကတိၢ်န့ၢ်ဖံးဃာ်ဝဲလၢအသးလၢဘုဘၣ်အပူၤ အဒိၣ်ကတၢၢ် လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. အထူဖိဒ်ဒီးပသ့ၣ်ညါလီၤ. နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤထီဘိလီၤ. သနာ်က့ကတီၢ်ဒီးနၣ်ရံၣ်ခဲအံၤ တဘျီညါအံၤပကွၢ်အီၤ လီၤဂာ်လၢဟဲကိညၢ်ထီၣ်ဒီးဒ်န့ၣ်အသိးပကွၢ်အီၤ မၤအသးလၢသူၣ်ဖှံသးညီအဃိသတးဒီးကစၢ်ဧၢ တၢ်ဘျုးလီၤ. မ့တမ့ၢ်တၢ်လၢတၢ်ပှဲၤသနာ်က့ဒီး ပစံးဘျုးနၤဒိၣ်မးလၢအဝဲအိၣ်ဆူၣ်ထီၣ်ဖဲကြၢးဒီးသးဖှံဘၣ်ဒံးဝဲအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤလၢခါဆူညါကသံၣ်ကသီလၢကဘၣ်ဝဲခဲလၢာ်စ့ၢ်ကီး ကဘၣ်လိာ်ဖိးဒ့လိာ်သးဒီးတၢ်ဆူးတၢ်ဆါသူၣ်ထံချံသီၣ်ဂီၤ ဒီးကဘူၣ်က့ၤဘျါက့ၤဝဲ ကသ့ဝဲဒၣ်ဝဲမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပုၢ်ဆံးဖိခံဂၤအံၤအတၢ်ဒိၣ်ထီၣ် ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါအကလုၢ်မုၢ်တနံၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိၤဒီးအဆၢကတီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢပတၢ်အိၣ်ဖှိၣ်တဖုညါအံၤ ပူၤပိာ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ, ဒီးဒ်န့ၣ်အသိးပအိၣ်ဒီးပခိၣ်ပနၢ်သ့ၣ်တဖၣ်လၢမၤသကိးတၢ် ဒ်အမ့ၢ်ပှၤပၢလီၢ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်အိၣ်ဖှိၣ်ပှၤဟ့ၣ်ကူၣ်တၢ် တၢ်အိၣ်ဖှိၣ်အနဲၣ်ရွဲၣ် တၢ်အိၣ်ဖှိၣ်ပှၤပၢလီၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်, ကစၢ်ဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲမၤသကိးတ့ၢ်လံတၢ်အဂ့ၤဒီးအဂ့ၤကတၢၢ် ဆိၣ်ဂ့ၤဘၣ်ဒံးအီၤ, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး လၢတၢ်မၤသကိးတၢ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အပူၤ, လၢခရံာ်ဘီမုၢ်အတၢ်လဲၤထီၣ်လဲၤထီအပူၤစ့ၢ်ကီး, ကစၢ်သးဘိယွၤဧၢ, ယၤတဖျၢၣ်သုတဒိၣ်စိသကိးလၢပပူၤတဂ့ၤ, မ်ယွၤကဒိၣ်စိဒီးပကမၤသကိးဘၣ်တၢ်လၢတၢ်အဲၣ်တၢ်သးတဖျၢၣ်ဃီ, အဒိၣ်ကတၢၢ်ကအိၣ်ဒီးတၢ်လဲၤလၢညါလိာ်သးကသ့န့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဝဲၤကျိၤသ့ၣ်တဖၣ် လၢဘၣ်တၢ်ပာ်လီၤအီၤလၢပတၢ်အိၣ်ဖှိၣ်တဖုညါအံၤအပူၤ, ဒ်သိးကမၤသကိးကစၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အဆိကတၢၢ် ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ဝဲၤကျိၤလၢသးစၢ်တၢ်မၤအဂီၢ်, ပှၤလၢအတီခိၣ်ရိၣ်မဲ မ့ၢ်ပဝဲၢ်သရၣ်ဟ့ၣ်သါစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲအနီၢ်ကစၢ်ဒၣ်ဝဲဒ်ဒီးလၢတၢ်တီခိၣ်ရိၣ်မဲလၢသူၣ်ဘီၣ်သးစၢ်သ့ၣ်တဖၣ်အံၤအဂီၢ်, ကဘၣ်ဒီဒၣ်အသးလၢတၢ်ဂ့ၤအါမံၤ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, လၢတၢ်ရ့လိာ်ဘၣ်ထွဲဒီးသူၣ်စၢ်သးဘီၣ်ပူၤစ့ၢ်ကီး, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနၤအဒိၣ်ကတၢၢ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်သိးကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤအါထီၣ်အါထီၣ်, ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံးပှၤလၢ ဘၣ်ထွဲဒီးအီၤလၢအမ့ၢ်ပသရၣ်မုၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲနီၢ်ကစၢ်ဒၣ်ဝဲစ့ၢ်ကီး ဒ်တၢ်သ့လၢအအိၣ်ဒီးအီၤမၤသကိးတ့ၢ်လံတၢ်, ဒီး ဒ်တၢ်ဘၣ်ထွဲအိၣ်ဒီးပိာ်မုၣ်ကရၢသ့ၣ်တဖၣ်အသိး မၤသကိးတ့ၢ်လံတၢ်အဂ့ၤဒီးအဂ့ၤကတၢၢ်အသိး, ပၢ်ယွၤဧၢ, ဆိၣ်ဂ့ၤဘၣ်ဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤ, ကမ့ၢ်ဖိမုၣ်ဂ့ၤဖိခွါဝါအိၣ်ဒီးတၢ်နုာ်လီၤနၢ်လီၤ, တၢ်ဒိကနၣ်မိၢ်ပၢ်သရၣ်သမါကလုၢ်ကသ့န့ၣ် မၤစၢၤဘၣ်တက့ၢ်. ဆံဆဲၣ်ဖိဒုလၢတၢ်ဖံးလိမၤဒိးအပူၤလံ, အိၣ်ဒီးအီၤလဲၤတၢ်ဒီးအီၤ ဆိၣ်ဂ့ၤဘၣ်ဒံးအီၤ, ဒီးဒ်န့ၣ်အသိး ကဲကဲဖိစ့ၢ်ကီး ဖဲလၢအပူၤကွံာ်ဘၣ်အိၣ်ဝဲဒၣ်လၢနီၢ်ခိတၢ်ဂံၢ်စၢ်ဘါစၢ်တကးဒံးဘၣ်, ဘၣ်လဲၤထီၣ်ဆူတၢ်ဆါဟံၣ်ဆါဒၢးဒၣ်လဲာ်, သနာ်က့ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီးခဲအံၤ ဟဲက့ၤလီၤဘၣ်လံဝဲလံ, အိၣ်ဆူၣ်ထီၣ်က့ၤဝဲဖဲအကြၢးဒီးနီၢ်ကစၢ်အဃိ, တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပုၢ်ဆံးဖိခံဂၤအံၤ, မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဂီၢ်, ဒီးလၢဟံၣ်ဃီတၢ်အိၣ်ဖှိၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးသူၣ်ဘီၣ်သးစၢ်သ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး ဆၢကတီၢ်ခဲအံၤအဒိၣ်ကတၢၢ် မုၢ်မဆါတနံၤညါအံၤ တၢ်ဂံၢ်ဂုာ်တၢ်ဘၣ်ထွဲအိၣ်ဒီးအါမးလၢအဝဲသ့ၣ်တဖၣ်အတၢ်အိၣ်မူအပူၤ, လၢတၢ်ဂံၢ်ဂုာ်အတၢ်ဘၣ်ထွဲအံၤအပူၤစ့ၢ်ကီး တဘျီတခီၣ်ကစၢ်သးဘိယွၤဧၢ, သူၣ်ဘီၣ်သးစၢ်သ့ၣ်တဖၣ်အံၤ သူၣ်ကလီၤဘှံးသးကလီၤတီၤ, ဒီးအဒိၣ်ကတၢၢ်လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤဒၣ်လဲာ် တနီၤနီၤဒၣ်လဲာ် လဲၤခီဖျိကွၢ်ဆၢၣ်မဲာ်ဝဲတန့ၢ်တသ့ဒီး မၤကတၢၢ်လီၤကွံာ်အတၢ်အိၣ်မူအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်သူၣ်ဘီၣ်သးစၢ် လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢအိၣ်လၢဟီၣ်ခိၣ်တဘ့ၣ်ညါအံၤမ့ၢ် ဖံးခိၣ်ကိးဒ်နီၢ်ဂၤဒဲးမ့ၢ်ဂ့ၤ, ဟ့ၣ်အီၤသးအဂံၢ်အဘါလၢအဂ့ၤ ကတိၤကသွံတၢ်ဒီးအီၤ, တၢ်လဲၤခီဖျိကွၢ်ဆၢၣ်မဲာ်လၢအဝဲသ့ၣ်တဖၣ်ကဘၣ်လဲၤခီဖျိကွၢ်ဆၢၣ်မဲာ်လၢအစိၤဆၢကတီၢ်အံၤစ့ၢ်ကီး, မ်မုၢ်တနံၤကမ့ၢ်က့ၤတၢ်အုၣ်သးအဂ့ၤကတၢၢ်လၢအဂီၢ်, ဒီးတၢ်လၢအလဲၤခီဖျိဝဲသ့ၣ်တဖၣ်အံၤ မ်ကမ့ၢ်လဲၤခီဖျိလၢကစၢ်ယွၤအဂံၢ်အဘါကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤခီဖျိလၢပထံပကီၢ်တၢ်အိၣ်သးဒ်အံၤအဃိသတးဒီး သူၣ်ဘီၣ်သးစၢ်တနီၤဘၣ်ဟးထီၣ်ဖံးမၤတၢ်, သူၣ်ဘီၣ်သးစၢ်တနီၤဘၣ်ဟးထီၣ်မၤလိတၢ်, လၢပှၤထံပှၤကီၢ်တနီၤဘၣ်ဟးမၤတၢ်လၢပှၤဟံၣ်ပှၤဃီ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒ်သူၣ်ဘီၣ်သးစၢ်လၢဘၣ်ဟးထီၣ်ဖံးမၤတၢ် ဖံးလိမၤဒိးတၢ်ကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒဲးအဝဲသ့ၣ်တဖၣ် မ့ၢ်အိၣ်ယံၤဒီးဟံၣ်ဃီတၢ်အိၣ်ဖှိၣ်ဒူသဝီသနာ်က့ဒီး, မ်သုတမ့ၢ်ပှၤသ့ၣ်တဖၣ်လၢအိၣ်ယံၤဒီးကစၢ်ယွၤတဂ့ၤ, ဖဲအိၣ်တၢ်လီၢ်တပူၤလၢ်လၢ်ကမ့ၢ်ပှၤသ့ၣ်တဖၣ် လၢကိးထီၣ်ကစၢ်ယွၤ ပာ်ကစၢ်ယွၤလၢနီၣ်ဂံၢ်တၢ, ဒီးဒ်န့ၣ်အသိး ဖဲအဝဲသ့ၣ်လဲၤတၢ်လီၢ်တပူၤလၢ်လၢ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသတံၢ်သန့ၤအသးလၢနာ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ် လၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ အဒိၣ်ကတၢၢ် လၢပတၢ်လီၢ်ပကဝီၤဖဲအံၤသ့ၣ်တဖၣ်မ့ၢ်ဂ့ၤ ဆိၣ်ဂ့ၤဘၣ်အဝဲသ့ၣ်တဖၣ် မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပထံၣ်ဘၣ်တ့ၢ်လံ သူၣ်ဘီၣ်သးစၢ်တနီၤ လၢအဝဲသ့ၣ်တဖၣ် အတၢ်ဟဲဒီးမၤလၤကပီၤဆၢက့ၤနၤ ခီဖျိလၢတၢ်သူၣ်ဝံၣ်သးဆၢဒ်တၢ်သ့တၢ်လၢ်လၢအအိၣ်ဒီးအီၤ ဒ်နဟ့ၣ်န့ၢ်သါအီၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ် တနီၤကမ့ၢ်ပှၤမၤလိတၢ်ဖိ ဒီးတနီၤကမ့ၢ်ပှၤဖံးတၢ်မၤတၢ်လံ. ကစၢ်သးဘိယွၤကဆိၣ်ဂ့ၤဘၣ်ကိးဒ်နီၢ်ဂၤဒဲး ဒ်အမ့ၢ်သးစၢ်ဆၢကတီၢ်အသိးဒီး မုၣ်ကီၤလံၢ်တၢ်လ့ပစီသ့ၣ်တဖၣ်ဒ်ဒီး ကဝးတရံးအီၤကအိၣ်လၢအခီၣ်ထံးလီၤ. သနာ်က့ဒီးကစၢ်ယွၤဧၢ, သုတထိးဘူးဘၣ်အဝဲတဂ့ၤအဂီၢ်န့ၣ် ဝံသးစူၤအိၣ်ဒီးအီၤပၢၤဃာ်ဘၣ်အီၤန့ၣ်တက့ၢ်. မုၢ်မဆါတနံၤညါအံၤ အဝဲသ့ၣ်တဖၣ်တၢ်ဒိၣ်ထီၣ်ခါဆူညါပသ့ၣ်ညါဘၣ် ခီဖျိလၢတၢ်ဘၣ်ဂံာ်ဂုာ်ဒ်အံၤအဃိသတးဒီး တနီၤဒၣ်လဲာ်လီၤဆူရၤပျ့ၤကွံာ်လၢကျဲဖးဖီဒီးတတုၤလၢအဖီတၢၣ်အိၣ်ဝဲဒၣ်, ဒီးအဝဲသ့ၣ်တဖၣ်အတၢ်ဒိၣ်ထီၣ်ခါဆူညါအဂီၢ်စ့ၢ်ကီး မုၣ်ကီၤလံၢ်ဃ့ဂ့ၤအီၤလၢကျဲအဘိလီၤ. အဃိသတးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အံၤ တၢ်အိၣ်မူတၢ်လဲၤခီဖျိလၢကဘၣ်အိၣ်မူလဲၤခီဖျိဝဲအံၤစ့ၢ်ကီး ကဆိၣ်ဂ့ၤဘၣ်အီၤဒီးဒိၣ်ကတၢၢ်အဝဲသ့ၣ်တဖၣ် လၢတၢ်လဲၤခီဖျိအပူၤကမ့ၢ်ပှၤသ့ၣ်တဖၣ်လၢသ့ထံၣ်ပလၢၢ်ဘၣ်ယွၤအဘျုးအဖှိၣ် ယွၤအတၢ်မၤဂ့ၤ ဒီးဒ်န့ၣ်အသိးကစၢ်ယွၤဆိၣ်ဂ့ၤအီၤ ကစၢ်ယွၤလဲၤတၢ်ဒီးအဝဲသ့ၣ်တဖၣ်ကပလၢၢ်ဘၣ်ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢသူၣ်ဘီၣ်သးစၢ်အကျါလီၤ ပသ့ၣ်ညါ ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်အါမး လၢကျါပသးသနာ်ဆၢဆၢဘၣ်စ့ၢ်ကီးဒီး ပကူၣ်လူၤနီၢ်ကစၢ်ဒၣ်ဝဲ ကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးခိးအတၢ်ဂံၢ်စၢ်ဘါစၢ်အံၤ သနာ်က့ဒီးပထံၣ်လၢအဝဲနီၢ်ကစၢ်ဒၣ်ဝဲ ဟးထီၣ်ဝဲဒၣ် ဖဲအသ့အဃိသတးဒီးတၢ်ဘျုးဒိၣ်မးန့ၣ်လီၤ. မ့တမ့ၢ်တၢ်လၢတၢ်ပှဲၤသနာ်က့ဒီး ကစၢ်သးဘိယွၤဧၢ, ဒ်အဝဲဟးထီၣ်ဘၣ်လံဝဲတစဲးဘၣ်တစဲးအသိး ခါဆူညါစ့ၢ်ကီး ကမ့ၢ်တၢ်ဘျါက့ၤဝဲ ဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ပျိာ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်ကိးဒ်နီၢ်ဂၤဒဲး လၢအအိၣ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပဝဲၤကျိၤလၢအမ့ၢ်ဝဲဒၣ်ပိာ်မုၣ်ကရၢဝဲၤကျိၤစ့ၢ်ကီး, ဆိၣ်ဂ့ၤဘၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတီခိၣ်ရိၣ်မဲ ပညါသရၣ်မုၣ်ဟဲဆၢ အဝဲနီၢ်ကစၢ်ဒၣ်ဝဲဒၣ်ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဘျီဘၣ်တဘျီ လဲၤဒိးပျးဒံးဒၣ်သးအဖၢမုၢ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ်ဒံးအီၤ အဝဲနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်တီခိၣ်ရိၣ်မဲဃုာ်ဒီးပသရၣ်မုၣ်ထံဆၢ ပသရၣ်မုၣ်မူလ့သ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ် လၢတၢ်မၤသကိးဒီးတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကစၢ်သးဘိယွၤကဟ့ၣ်ကူၣ်သ့နဲၣ်ကျဲဘၣ်ဒံးအီၤ ဒိၣ်ကတၢၢ်ဃုာ်ဒီးပိာ်မုၣ်ကရၢကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးဒ်န့ၣ်အသိး ကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ် လၢဟဲခီဖျိသးလၢကစၢ်သးဘိယွၤအအိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ခးတၢ်ဝဲၤကျိၤ သရၣ်မုၣ်လၢဟ့ၣ်လီၤသးမၤသကိးတၢ် ဃုာ်ဒီးမိၢ်ပၢ်ကိးဒ်နီၢ်ဂၤဒဲး လၢကဘၣ်တီခိၣ်ရိၣ်မဲလၢဖိသ့ၣ်တဖၣ်အနီၢ်သးတၢ်ဒိၣ်ထီၣ်အဂီၢ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်ဖိဒံဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဆၢကတီၢ်ခဲအံၤဒ်ဒီးပသ့ၣ်ညါ ခီဖျိလၢ တၢ်ကိၢ်တၢ်စူၤတဘၣ်လီၢ်ဘၣ်စးအဃိသတးဒီး ဖိဒံဖိသၣ်အါဂၤဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် တနီၤဒၣ်လဲာ် တုၤလၢတၢ်ဆါဟံၣ်ဆါဒၢးအိၣ်ဝဲဒၣ်အါမးပထံၣ်ဘၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤဒ်ဖိဒံဖိသၣ်သ့ၣ်တဖၣ်အံၤ လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ထိးအီၤမၤဘျါက့ၤအီၤန့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်ဒ်ဒီး တနီၤနီၤဒၣ်လဲာ်တဲတၢ်တဘၣ်ဘၣ်, ဒီးတၢ်ဆူးတၢ်ဆါလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲစ့ၢ်ကီး တကၢကီၢ်ဒီးအသးနံၣ်အလါဘၣ်. သနာ်က့ဒီးကစၢ်ယွၤဧၢ, နမ့ၢ်ယွၤလၢအမၤဘျါတၢ်သ့ပနာ်လီၤ. အဃိသတးဒီးဆိၣ်ဂ့ၤ မၤဘျါဘၣ်က့ၤ ဖိဒံဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်လၢမၤသကိးတၢ် လၢခးတၢ်အပူၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤဘၣ်အီၤ, တနွံဘၣ်တနွံလၢတၢ်ဟ့ၣ်လီၤသးလၢတၢ်သိၣ်လိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်ကတၢၢ် ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနၤ, ဒီးဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ကတဲာ်ကတီၤသးအဂ့ၤကတၢၢ်မ့ၢ်အဂ့ၢ်ဒ်လဲၣ်, တနွံမးထဲတဘျီ တဘျီမးန့ၣ် ထဲတနၣ်ရံၣ်ဖိလၢဖိသၣ်သ့ၣ်တဖၣ်အံၤ အနီၢ်သးတၢ်အီၣ် အနီၢ်သးကဒိၣ်ထီၣ်အဂီၢ်လီၤ. အဃိသတးဒီးဟ့ၣ်ကူၣ်သ့နဲၣ်ကျဲဘၣ်ဒ်သရၣ်မုၣ်သ့ၣ်တဖၣ် အဒိၣ်ကတၢၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိဒံဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲး ကမၤလိသကိးဘၣ်တၢ်မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်အနီၢ်သးတၢ်ဒိၣ်ထီၣ် ဆၢကတီၢ်ခဲအံၤ နကဘၣ်သူၣ်လီၤန့ၢ်အီၤမ့ၢ် ဆၢကတီၢ်လၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် အဃိသတးဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသ့ဟံးန့ၢ်တၢ် လၢအဂ့ၤဒီးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပပၢ် ပိာ်ခွါဝဲၤကျိၤသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ဒုဒီးဂဲၤလိာ်တ့ၢ်လံဝဲ ကဲထီၣ်တ့ၢ်လံတၢ်ကွၢ်လိလၢပဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်လံ. ဆိၣ်ဂ့ၤပဝဲသရၣ်ကျိာ်ဝါလၢတၢ်ဟ့ၣ်လီၤသးအပူၤမ့ၢ်ဂ့ၤ, ပၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်ပာ်ဖှိၣ်မၤသကိးတၢ်အပူၤမ့ၢ်ဂ့ၤ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. မ့ၢ်ပၢ်ဟံၣ်ခိၣ်ဃီခိၣ်သ့ၣ်တဖၣ်အဒိၣ်ကတၢၢ် အိၣ်ဒီးမူဒါအါမးလၢဟံၣ်ဖိဃီဖိလီၤ. သနာ်က့ဒီးအဝဲသ့ၣ်တဖၣ် ပာ်ဖှိၣ်ထီၣ်အသး ဃ့တၢ်လၢကစၢ်ယွၤ, မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ပတၢ်အိၣ်ဖှိၣ်တဖုညါအံၤအပူၤ ပအိၣ်စ့ၢ်ကီးဒီးတၢ်အိၣ်ဖှိၣ် ဖိလံၤပျဲၢ်ဘီၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တနီၤလၢကစၢၢ်ခံကလိလိာ်, တနီၤလၢပၢၤထံးဘ့လး, တနီၤလၢခူပူၤဝ့ၢ်ပူၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲး တၢ်လီၢ်လၢအဝဲသ့ၣ်တဖၣ်လဲၤတုၤဝဲမ့ၢ်အိၣ်ယံၤဒီးအမိၢ်တၢ်အိၣ်ဖှိၣ်ဘၣ်ဆၣ်သနာ်က့ မ်သုတမ့ၢ်ပှၤလၢအယံၤဒီးကစၢ်ယွၤတဂ့ၤ. ထီဘိတဘိယူၢ်ဃီကမ့ၢ်ပှၤသ့ၣ်တဖၣ် လၢပျဲယွၤအမူလၢအပူၤ, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ဖဲအိၣ်တၢ်လီၢ်တပူၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကသ့န့ၢ်မၤစၢၤဘၣ်န့ၣ်တက့ၢ်. ပကွၢ်ကဒါက့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တနီၤဒုဒီးကမ့ၢ်ပှၤလၢအမၤတၢ်လၢကုခိၣ်ပှၢ်လၢ်ကျါလၢကသ့ၣ်ကစီတၢ်ဖံးတၢ်မၤ, တနီၤဒုလၢတၢ်ကူလဲၣ်မၤကၤ, ဒီးဒ်န့ၣ်အသိးတနီၤလၢတၢ်ဆါတၢ်ပှ့ၤ, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, ဒ်န့ၣ်အသိးတနီၤလၢ ဒ်ပတဲတ့ၢ်အသိးတၢ်ဆါတၢ်ပှ့ၤမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်သိၣ်လိနဲၣ်ယုၤမ့ၢ်ဂ့ၤ, ကစၢ်သးဘိယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဂီၢ်စ့ၢ်ကီး, မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဖံးတၢ်မၤဒုဒီးနမၤအီၤတမ့ၢ်တၢ်လၢအညီဝဲနီတခါဘၣ်. အိၣ်ဒီးအတၢ်လဲၤခီဖျိ, အိၣ်ဒီးအတၢ်ကွၢ်ဆၢၣ်မဲာ်, အိၣ်ဒီးအတၢ်ကီတၢ်ခဲလီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤ မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်လုၢ်အီၣ်သးသမူပူၤစ့ၢ်ကီး, ဒုးပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ပှၤတတြီတလိၤတၢ်ကူၣ်အၢဖးသီ, ဒီးဒ်န့ၣ်အသိးကပူၤဖျဲးစ့ၢ်ကီးဒီးထံကီၢ်ပဒိၣ်ပပှၢ်အတၢ်ပာ်ဒ့ၣ်ပာ်ကမၣ်ကသ့န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် တနံၤညါအံၤ ပတၢ်အိၣ်ဖှိၣ်ဒီးတၢ်ဖံးတၢ်မၤအါမးလၢအကျါ, ပအိၣ်စ့ၢ်ကီးဒီးဖိသၣ်တၢ်မၤလိကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်တနံၤညါအံၤ တၢ်ရဲၣ်တၢ်ကျဲၤ ဆိၣ်ဂ့ၤဘၣ် ဖိဒံဖိသၣ်မ့ၢ်ဂ့ၤ သရၣ်သရၣ်မုၣ်ကိးဂၤဒဲးမ့ၢ်ဂ့ၤ, လၢကမၤလိသကိးတၢ်, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်လၢဟါ 4 နၣ်ရံၣ်ဒၣ်လဲာ် ပအိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢကဘၣ်တၢ်တီခိၣ်ရိၣ်မဲပှၤ လၢပခိၣ်ပနၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်တနွံညါအံၤ ဒ်ပခိၣ်ဝ့ၡၢၣ် ခိၣ်နၢ်သရၣ်သမါသ့ၣ်တဖၣ်ပာ်လီၤန့ၢ်ပှၤလၢအမ့ၢ်ဝဲဒၣ် သရၣ်သမါကရၢအမုၢ်နံၤအသိး ပအိၣ်စ့ၢ်ကီးဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢကဟဲဒီးတုၤအိၣ်ပမိၢ်ခရံာ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်လုၢ်ဒိၣ်ပှ့ၤဒိၣ် အဝဲသ့ၣ်တဖၣ်ဒ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢကဟဲဒီးရ့လိာ်မုာ်လိာ်အသးလၢပမိၢ်ခရံာ်တၢ်အိၣ်ဖှိၣ်အပူၤစ့ၢ်ကီး, ဆိၣ်ဂ့ၤဘၣ်အီၤစးထီၣ်လၢအတၢ်ဟးထီၣ် ဒီးကဟဲတုၤဘၣ်ဝဲတုၤလၢအဆၢတုၤတၢ်လီၢ်တစုကသ့ဝဲဒၣ်အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ် ပခိၣ်ပနၢ်သရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤ ပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤနံၤသးခုသ့ၣ်တဖၣ်န့ၣ်တက့ၢ်. ပကွၢ်ကဒါက့ၤ ပကချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုဝဲအံၤဒုဒီး တမ့ၢ်တၢ်လၢအဘီၣ်အညီဝဲဘၣ်မ့ၢ်အဂ့ၢ်ဒ်လဲၣ်. ပမဲာ်ညါတပျၢ် ပလီၢ်ခံတထါ ပတထံၣ်ပတသ့ၣ်ညါနီတဂၤဘၣ်. အဃိသတးဒီးတနံၤညါအံၤ ပှၤလၢအဒိးန့ၢ်ဘၣ် နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၤသးခုသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲး, အဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢသ့ဂံၢ်ထီၣ်က့ၤယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအဘၣ်လၢ်က့ၤအဝဲသ့ၣ်တဖၣ် ဒီးကစံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ် လၢအဘၣ်အီၤကသ့န့ၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. ပမ့ၢ်ဘၣ်ကွၢ်လၢဟီၣ်ခိၣ်တဘ့ၣ်ညါအံၤ အမဲာ်ဖံးခိၣ်ဒုဒီး ပှၤဘၣ်ဆူးဘၣ်ဆါဒုဒီးကအိၣ်ဝဲဒၣ်အါမးလီၤ. ပတထံၣ်ပတသ့ၣ်ညါဘၣ်သနာ်က့ လၢပဘၢၣ်ကဝီၤလၢပသ့ၣ်ညါအသိး, ကစၢ်သးဘိယွၤဧၢ, ပကဃ့ထီၣ်တၢ်လၢနၤလီၤ. ပစံးဘျုးစ့ၢ်ကီးနၤလၢပညါစ့ဝါမူအဖိစ့ၢ်ကီး, မဟါတနံၤအိၣ်လၢတၢ်ကွဲးတၢ်ကါပူၤဒၣ်လဲာ်, နအိၣ်ဒီးအီၤ, နဆိၣ်ဂ့ၤဆိၣ်ဝါအီၤတၢ်ခဲလၢာ်လၢအသးဘၣ်ဘျီးဘၣ်ဒါ သနာ်က့ဒီးအိၣ်တ့ၢ်ဒံးတၢ်လၢပူၤလီၢ်ပူၤကျဲလၢအိၣ်တ့ၢ်ဝဲဒၣ်သ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်ဒံး, ဒီးဒ်န့ၣ်အသိး တၢ်လၢကဘၣ်မၤဝဲခဲလၢာ်စ့ၢ်ကီး ကသံၣ်ကသီလၢဘၣ်တၢ်ကတဲာ်ကတီၤသ့ၣ်တဖၣ်စ့ၢ်ကီး, ကဘၣ်လိာ်ဖိးဒ့လိာ်သးဒီးတၢ်ဆူးတၢ်ဆါ လၢအဝဲဘၣ်ကွၢ်ဆၢၣ်မဲာ်ဝဲအံၤကသ့န့ၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ပအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ဒုဒီးအါမးလီၤ. လီၤဆီဆီပမ့ၢ်ဘၣ်ကွၢ်က့ၤလၢပသိးပကျါဒုဒီး ပညါတဘိဒုအဝဲပတထံၣ်အီၤ အိၣ်တသီခံသီလံ, ခီဖျိလၢအဝဲအိၣ်လၢနခိၣ်တၢ်ဂံၢ်စၢ်ဘါစၢ်အပူၤန့ၣ်လီၤ. ဆိၣ်ဂ့ၤဘၣ်ဒံးပညါတဘိ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မ့ၢ်လံမိၢ်တဂၤလၢကဲထီၣ်တ့ၢ်လံ တၢ်ကွၢ်လိအဂ့ၤကတၢၢ်လၢပဝဲဖိသ့ၣ်တဖၣ်အဂီၢ်ခဲအံၤဒုဒီးလၢနခိၣ်တၢ်ဂံၢ်စၢ်ဘါစၢ်အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးဒ်န့ၣ်အသိး ကသးခုသးမုာ်ဘၣ်ဒီးလၢဖိလံၤသ့ၣ်တဖၣ်အသိးကျါ, ဒီးကထံၣ်ဘၣ်ဒံးဖိလံၤသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီကသ့န့ၣ်, ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးသနီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပမၤမၢ်ခုၣ်ဂ့ၤအပုၢ်ဒ့မုၣ်စ့ၢ်ကီး အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး ဒီးတၢ်ဘၣ်ဒိဘၣ်ထံးဒီးဒိၣ်ဝဲဒၣ်ဒိၣ်မးလီၤ. သနာ်က့ဒီးကစၢ်သးဘိယွၤဧၢ, နကလုၢ်ကထါဒုဒီးတဲပှၤလီၤ. နတသ့န့ၣ်တအိၣ်နီတမံၤဘၣ်အဃိသတးဒီး ပပာ်ထီၣ်ပဒီပုၢ်ဝဲၢ်မုၣ်တဂၤအံၤဆူနအိၣ်လၢနကဆိၣ်ဂ့ၤအီၤ, နကမၤဘျါဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံးပညါဖိတၢ်တံၤမီၢ်နီၢ်ကစၢ်ဒၣ်ဝဲ, အဝဲဒုဒီးအိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်, ဒီးဒ်န့ၣ်အသိး အဝဲဒုဒီး ပာ်လီၤအသးလၢကအီၣ်ဒၣ်သ့ၣ်ဂံၢ်ဝၣ်စဲသ့ၣ်တဖၣ်လီၤ. နမၤဘျါအီၤသ့သ့ၣ်ညါဝဲလီၤ. အဃိသတးဒီးဒ်အိၣ်ဒီးတၢ်နာ်အသိး, ကစၢ်သးဘိယွၤကမၤလၢထီၣ်ပှဲၤထီၣ်န့ၢ်က့ၤအတၢ်နာ်သ့ၣ်တဖၣ်အံၤ, ဒီးဒ်န့ၣ်အသိး ကဘူၣ်က့ၤဘျါက့ၤဝဲလၢကစၢ်သးဘိယွၤအတၢ်မၤဘျါအပူၤကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပဝဲၢ်မုၣ်နီၢ်တမုစ့ၢ်ကီး, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ဒီးလဲၤဒိးပၠးတ့ၢ်လံအသးလံ, ကဘၣ်လဲၤဒံးဝဲအဃိသတးဒီးပၢ်ယွၤကဆိၣ်ဂ့ၤဘၣ်ဒံးအီၤ, ပၢ်ယွၤကထိးအီၤကမၤဘျါဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံးပတံၤအဲၣ်တီလိၤအပၢ်, အဝဲဒုဒီးကွဲးကါတ့ၢ်လံအသးလံသနာ်က့ဒီးခီၣ် ဒုဒီးတဘၣ်လီၢ်ဘၣ်စးဒံးဘၣ်. အဃိသတးဒီးပၢ်ယွၤဧၢ, ဆိၣ်ဂ့ၤက့ၤပတံၤ လၢတၢ်ဖံးတၢ်မၤအပူၤစ့ၢ်ကီး ပၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၤအဒိၣ်ကတၢၢ်, အဝဲအနီၢ်ကစၢ်ဒၣ်ဝဲစ့ၢ်ကီး ဒ်ကဲဘျုးကဲဖှိၣ်တ့ၢ်လံလၢ ခိၣ်ဃၢၤသ့ၣ်တဖၣ်အဂီၢ်အသိး, ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ ခါဆူညါကမၤသကိးဘၣ်ဒံးတၢ်, ဒီးကကဲဘျုးကဲဖှိၣ်ဘၣ်ဒံးလၢ ပှၤလၢအခိၣ်ဃၢၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးကစၢ်သးဘိယွၤဧၢ, ဟ့ၣ်ဒံးအီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့အလၢအပှဲၤဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤပဝဲၢ်မုၣ်သရၣ်မုၣ်မုၣ်ဒါအနီၢ်ကစၢ်ဒၣ်ဝဲ, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်တမံၤလၢအမ့ၢ်ဝဲဒၣ်တၢ်ချံသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲဒုဒီးဒိးပၠးတ့ၢ်လံအသးလံ, သနာ်က့ဒီးကဘၣ်လဲၤဒံးဝဲအဖၢမုၢ်န့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤပူၤဒီးမၤတ့ၢ်ဝဲအဂ့ၤကတၢၢ်လီၤ. ဒီးဒ်န့ၣ်အသိးမၤဒံးဝဲအဂ့ၤကတၢၢ်လီၤ. အဃိသတးဒီးဆိၣ်ဂ့ၤဘၣ်ဒံးအီၤ လၢနတၢ်သးကညီၤအဃိသတးဒီးအဝဲနီၢ်ကစၢ်ဒၣ်ဝဲ တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်သုတအိၣ်ဂီၢ်လၢအလိၤတဂ့ၤအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖံဖီဘျုးသ့မိၢ်မ့ၢ်ဂ့ၤ, ပပၢ်သရၣ်စိမ့ၢ်ဂ့ၤ, ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. သနာ်က့ဒီးပစံးဘျုးနၤဒိၣ်မး ပပၢ်သရၣ်ဒိၣ်စိနီၢ်ကစၢ်ဒၣ်ဝဲ မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး လၢတၢ်သးခုကစီၣ်တၢ်မၤအပူၤ အဝဲနီၢ်ကစၢ်ဒၣ်ဝဲလဲၤတုၤဘၣ်လၢကီၢ်အမဲရကၤဂ့ၤဂ့ၤဘၣ်ဘၣ် ပထံၣ်ဘၣ်လၢစံၣ်တဲၤတဲလီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤ အဝဲဒုဒီးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ဒီးကဘူၣ်က့ၤဘျါက့ၤဝဲလီၤလိၢ်လီၤလး ဒီးဒ်န့ၣ်အသိး လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကဟ့ၣ်လီၤသးမၤသကိးဘၣ်ဒံးတၢ်ဂ့ၤဒီးအဂ့ၤကတၢၢ် အဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးဒံးပပၢ်သရၣ်ဒိၣ်စၢ်မူစ့ၢ်ကီး ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပၢ်တဂၤ မ့ၢ်ခိၣ်နၢ်တဂၤလၢတီခိၣ်ရိၣ်မဲတ့ၢ်လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. အဝဲဒုဒီး အိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီး ပစံးဘျုးနၤဒိၣ်မး လၢမ့ၢ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီး ပနၢ်ဟူဘၣ်ဒံးအတၢ်စံးထီၣ်ပတြၢၤယွၤမ့ၢ်ဂ့ၤ, ပနၢ်ဟူဘၣ်ဒံးအတၢ်စံၣ်တဲၤတဲလီၤသ့ၣ်တဖၣ်မ့ၢ်ဂ့ၤ အဃိသတးဒီးတၢ်ဘျုးလီၤ. ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ဝဲဒၣ်အါမးလၢမ့ၢ်ဝဲဒၣ် ပဝဲၢ်စၢ်ဒိၣ်ထူ အဝဲနီၢ်ကစၢ်ဒၣ်ဝဲဒုဒီးဘၣ်ကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်ဒိၣ်ဒိၣ်မုၢ်မုၢ်လီၤ. သနာ်က့ဒီးကစၢ်ယွၤဧၢ, နမၤတၢ်တသ့န့ၣ်တအိၣ်ဘၣ်အသိး ပယၢၤထီၣ်ကိးထီၣ်လၢနမဲာ်ညါ ပပာ်လီၤလၢနမဲာ်ညါ လၢနကထိးအီၤ နကမၤဘျါအီၤအဂီၢ်စ့ၢ်ကီးန့ၣ်လီၤ. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ပညါသရၣ်မုၣ်အ့စတၢ်မ့ၢ်ဂ့ၤ, ဒီးပတံၤသ့ကွံပၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ဒုဒီး မ့မ့ၢ်လၢပှၤကညီအမဲာ်တၢ်ထံၣ်ဒုဒီး ဘၣ်တၢ်ပျၢ်စုပျၢ်ခီၣ်အခဲလၢာ်လံ. သနာ်က့ဒီးကစၢ်ယွၤဧၢ, ပှၤလၢဟ့ၣ်ပှၤတၢ်မုၢ်လၢ်ဒုဒီး မ့ၢ်ဒၣ်နၤလီၤ. အဃိသတးဒီးပဃ့သကွံာ်ကညးတၢ်လၢနၤ နကဆိၣ်ဂ့ၤက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ခံဂၤအံၤ လၢပှၤကညီမဲာ်တၢ်ထံၣ်တသ့လၢၤဘၣ်ဒၣ်လဲာ်န့ၣ် ကစၢ်ယွၤကမၤက့ၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ဒီးကသးခုသးမုာ်ဘၣ်ဒီးအဒိၣ်ကတၢၢ် ကအုၣ်ဘၣ်ဒံးအသးလၢယွၤအတၢ်မၤလီၤလးသ့ၣ်တဖၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, မုၢ်မဆါတနံၤညါအံၤ ပအိၣ်ဒီးပထံပကီၢ်တၢ်လၢပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဝဲဒၣ်တၢ်ဒုးတၢ်ယၤလီၤ. တမ့ၢ်ထဲလၢပထံပကီၢ်ဘၣ် ပထံၣ်ဘၣ်လၢထံကီၢ်လၢအဒိၣ်ဒၣ်လဲာ်န့ၣ် အဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ထံကီၢ်ကိးဘ့ၣ်ဒဲးလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီး, ပှၤလၢအနာ်ဒုဒီးမ့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လီၤ. အဃိသတးဒီးဆိၣ်ဂ့ၤထံဖိကီၢ်ဖိကိးဒ်နီၢ်ဂၤဒဲးလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်, ဝံသးစူၤ မၤဘံၣ်မၤဘၢဘၣ်က့ၤအီၤ, အဒိၣ်ကတၢၢ်ဟ့ၣ်က့ၤအဝဲသ့ၣ်တဖၣ်လၢတၢ်သူၣ်ဂၢၢ်သးကျၢၤ, ဒီးဟ့ၣ်ကဲထီၣ်က့ၤတၢ်ကဒုအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤ, အဒိၣ်ကတၢၢ်ဒုဒီးပလိၣ်ဘၣ်ထံကီၢ်ခိၣ်နၢ်လၢကမ့ၢ်ပှၤလၢအသ့ၣ်ညါနၤလီၤ. ဒ်သိးကသ့ၣ်ညါနၤအဂီၢ် ပဝဲသ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါနၤလီၤတံၢ်လီၤဆဲး, ဒီးဒ်န့ၣ်အသိး မ်ပကမ့ၢ်ပှၤသ့ၣ်တဖၣ် လၢသ့ၣ်ညါနတၢ်မၤလီၤလးလၢပဝဲသ့ၣ်တဖၣ်အဂီၢ်ကသ့အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ကကိးလၢလၢခဲအံၤ ပထံပကီၢ်ဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်ကိးဒ်နီၢ်ဂၤဒဲး, ဆိၣ်ဂ့ၤအီၤ, ဒီးဒ်န့ၣ်အသိးလၢအဝဲသ့ၣ်တဖၣ်အဂီၢ် ကတဲာ်ကတီၤန့ၢ်အီၤတၢ်အီၣ်တၢ်အီတၢ်အိၣ်တၢ်ဆိးလီၢ်မံလီၢ်ဒါသ့ၣ်တဖၣ်န့ၣ်တက့ၢ်. လၢပဘၢၣ်ကဝီၤပူၤဒၣ်လဲာ် ပထံၣ်ဘၣ်လၢပတီအူအသရ့ဝဝးဒုဒီး ပဒီပုၢ်ဝဲၢ်တနီၤဒု ဘၣ်ဟးထီၣ်ဝဲဒၣ်လၢတၢ်အိၣ်ကဒုသးလီၢ်, ကဘၣ်ဟးထီၣ်ဝဲဒၣ်လၢ ခီဖျိလၢထံဒိၣ်အဃိအိၣ်ဝဲဒၣ်လံ. အဃိသတးဒီးကစၢ်ယွၤဧၢ, ပမၤဒ်ဒီးတသ့ဘၣ်သ့ဒၣ်တမံၤလၢပဃ့သကွံာ်ကညးတၢ်လၢနၤ, ဆိၣ်ဂ့ၤဘၣ်ဒံး, ဒီးဒ်န့ၣ်အသိး န့ဆၢၣ်အဝဲအံၤဒၣ်လဲာ်န့ၣ် ပသ့ၣ်ညါလီၤ. မ့မ့ၢ်လၢနကလုၢ်တဘီန့ၣ် အဝဲသ့ၣ်တဖၣ်မၤတၢ်တသ့နၤနီတမံၤဘၣ်အဃိသတးဒီး ပဃ့ထုကဖၣ်လၢနၤ, ဆိၣ်ဂ့ၤဘၣ်ဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်, ဒီးဒ်န့ၣ်အသိးအဒိၣ်ကတၢၢ် ထံသ့ၣ်တဖၣ်အံၤ သုတဒိၣ်ထီၣ်လၢၤဝဲတဂ့ၤအဂီၢ်န့ၣ် ပၢ်ယွၤဧၢ, မ့ၢ်ပတၢ်ဃ့သကွံာ်ကညးတၢ်လၢနၤလီၤ. ပမၤတသ့ဘၣ်, ပှၤကညီစ့ၢ်ကီးမၤဝဲတသ့ဘၣ်, ပှၤလၢအမၤသ့မ့ၢ်ဒၣ်နၤလီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤ ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မုၢ်မဆါတနံၤညါအံၤ ပထံပကီၢ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ပှၤကညီသ့ၣ်တဖၣ်ဟးမူဟါမၢ်, ဖိဒံဖိသၣ်သ့ၣ်တဖၣ်ဟးမူဟါမၢ်တကးဒံးဘၣ်, သူၣ်က့သးပှၢ်သ့ၣ်တဖၣ်ဒၣ်လဲာ် ဟးမူဟါမၢ်ဝဲဒၣ်အိၣ်န့ၣ်လီၤ. ကစၢ်သးဘိယွၤဧၢ, ပှၤကညီသ့ၣ်တဖၣ်ဒုဒီးအဲၣ်ဒိးသ့န့ၢ်နၤ, တကးဒံးဘၣ်အဲၣ်ဒိးလူၤထီၣ်နၤ, ဒီးလၢအဝဲသ့ၣ်တဖၣ်အဂီၢ်ထုးထီၣ်ဝဲဒၣ် CCTV စ့ၢ်ကီးန့ၣ်လီၤ. ပသ့ၣ်ညါလီၤ တၢ်စုကဝဲၤလၢအမ့ၢ်ဝဲဒၣ် CCTV အဝဲအံၤ နကွၢ်အီၤဖျါဝဲဒၣ်လၢနမဲာ်ချံ ဒ်အဝဲသ့ၣ်တဖၣ်ထိၣ်ဒီးအဝဲအသိးလီၤ. သနာ်က့ဒီး CCTV အချၢန့ၣ် နတထံၣ်တၢ်နီတမံၤလၢၤဘၣ်. အဃိသတးဒီးပၢ်ယွၤဧၢ, ပှၤလၢအထံၣ်တၢ်တုၤကွၢ်တၢ်ဖျါလၢဟီၣ်ခိၣ်ဒီဘ့ၣ်ဒုဒီးမ့ၢ်ဒၣ်နၤလီၤ. အဃိသတးဆိၣ်ဂ့ၤဘၣ်က့ၤဒံး ပှၤလၢဟးမူဟါမၢ်သ့ၣ်တဖၣ် အဒိၣ်ကတၢၢ် ဟံၣ်ဖိဃီဖိလၢအိၣ်လီၤတဲာ်တ့ၢ်သ့ၣ်တဖၣ်ဒုဒီး ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢအဂီၢ်ဒိၣ်မးလီၤ. အဃိသတးဒီးဆိၣ်ဂ့ၤဘၣ်က့ၤဒံး ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမုၢ်တနံၤကထံၣ်လိာ်ဘၣ်က့ၤသးဒီးဟံၣ်ဖိဃီဖိသ့ၣ်တဖၣ် ပှဲၤဒီးတၢ်သးခု ပှဲၤဒီးတၢ်မဲာ်မုာ်နါဆၢကသ့အဂီၢ်စ့ၢ်ကီး ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မုၢ်ဂီၤဒီးကတီၢ်နၣ်ရံၣ်ခဲအံၤ တၢ်လၢပဃ့သကွံာ်ကညးထီၣ်တၢ်ဒုဒီးအိၣ်ဝဲဒၣ်အါမးလီၤ. ဒီးဒ်န့ၣ်အသိးတၢ်လၢပတဃ့ဒံးစ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, တၢ်လိၣ်ဒီးပှၤနထံၣ်နသ့ၣ်ညါခဲလၢာ်လီၤ. မၤလၢမၤပှဲၤန့ၢ်ပှၤန့ၣ်တက့ၢ်. အဒိၣ်ကတၢၢ်မုၢ်ဂီၤဒီးကတီၢ်နၣ်ရံၣ်ခဲအံၤဒၣ်လဲာ်လၢ ပတၢ်ပာ်ဖှိၣ်ဘါသကိးတၢ်အပူၤ ပအိၣ်စ့ၢ်ကီးဒီးပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖိကဟၣ်မ့ၢ်ဂ့ၤ, ပပုၢ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ, ဒီးဒ်န့ၣ်အသိးပပုၢ်လၢဒိးန့ၢ်ပှၤတၢ် သူၣ်ဘီၣ်သးစၢ်သ့ၣ်တဖၣ်လၢတၢ်သးဝံၣ်စံးထီၣ်ပတြၢၤယွၤ ကိးဒ်နီၢ်ဂၤဒဲးဃုာ်ဒီးယွၤအပှၤဂီၢ်မုၢ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အီၤအဒိၣ်ကတၢၢ်, ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢဘါသကိးယွၤလၢဆဲးကျိးန့ၢ်တီၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ်ဒုဒီးကစၢ်သးဘိယွၤဧၢ, မ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, သန့ၤသးလၢနၤ, ဒီးဒ်န့ၣ်အသိးပာ်ဖှိၣ်ထီၣ်တ့ၢ်လံအသးလံ. တနီၤကမ့ၢ်ပှၤလၢအမၤတၢ်လၢတၢ်ဆါတၢ်ပှ့ၤ, တနီၤကမ့ၢ်ပှၤလၢအမၤတၢ်လၢ ရူတ့, ဒီးဒ်န့ၣ်အသိးတနီၤကမ့ၢ်ပှၤကွၢ်ထွဲပှၤဘၣ်ဆူးဘၣ်ဆါ, တနီၤလၢတၢ်သိၣ်လိနဲၣ်ယုၤ, တနီၤမၤတၢ်လၢပှၤထံပှၤကီၢ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. ပမ့ၢ်တအိၣ်တၢ်လီၢ်တတီၤဃီ ပတၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး, ယွၤလၢပဘါအီၤန့ၣ်မ့ၢ်ဒၣ်နၤတဂၤလီၤ. ယွၤလၢပကိးထီၣ်အီၤစ့ၢ်ကီးမ့ၢ်ဒၣ်နၤတဂၤလီၤ. အဃိသတးဒီး ဆိၣ်ဂ့ၤပှၤဒ်ပတၢ်မ့ၢ်တၢ်, ဆိၣ်ဂ့ၤပှၤဒ်သိးခါဆူညါပကမ့ၢ်ပှၤသ့ၣ်တဖၣ်, မၤစၢၤဘၣ်ပှၤဒ်သိးပကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤအါထီၣ်လၢပတၢ်အိၣ်မူပူၤအဂီၢ်န့ၣ် မၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပမုၢ်နံၤမုၢ်သီပတၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ် ပဒိးပၢဒိးအးလီၤလၢနစုပူၤန့ၣ်လီၤ. ပပၢဆှၢကဟုကယာ်ပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤ ဒ်ပပျၢ်ကွံာ်ပှၤဂၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ကကျ့ၤထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တလၢကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလဲၤ ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးတနံၤအံၤဒိးပၢဒိးဆှၢပသး လၢအဝဲမ့ၢ်ထံမူ လၢအဝဲဒၣ် တဒုးသးဝံၤပဝဲလၢအသူအီၤလၢထံသ့ၣ်တဖၣ် နီတဘျီလၢၤဘၣ်အသိး, ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤပဝဲလၢအိၣ်လၢကစၢ်အဂၢၤပူၤကိးဂၤဒဲး, လၢသရိာ်စိမိပူၤ Zoom meeting, Facebook Live Stream, YouTube ပူၤကိးဂၤဒဲး, ဃုာ်ဒီးသးစၢ်တၢ်အိၣ်ဖှိၣ်သရၣ် ဒီးတနံၤအံၤသရၣ်သမါသ့ၣ်တဖၣ်, ဒီးသူၣ်စၢ်သးဘီၣ်ကိးဒံနီၢ်ဂၤဒဲးလၢတီခိၣ်ရိၣ်မဲ, ဒီးမၤသကိး ဆှၢပှၤလၢယွၤအမဲာ်ညါကိးဒံနီၢ်ဂၤဒဲးအလိၤ, ဒီးပဖိသ့ၣ်တဖၣ်လၢမၤသကိးလၢဖီၣ်စၢဖီၣ်ဃာ်ဒိတၢ်ဂီၤဒ့တၢ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်လၢချံန့ၣ် နံၤအိၣ်ဖျဲၣ်ဆၢက့ၤ, နံၣ်သးခုတၢ်စံးဘျုးစံးဖှိၣ်, ဃုာ်ဒီးတနံၤအံၤကစၢ်ဖိမုၣ်လၢဘၣ်ဆူးဘၣ်ဆါ, လၢအိၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး, လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်ထံဒိၣ်ခိၣ်ယွၤတၢ်ဒုးတၢ်ယၤ, ဃုာ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်မဲာ်ညါလၢ သးပှၢ်တီၤ မိၢ်ပၢ်တီၤ, သးစၢ်တီၤဖိသၣ်တီၤကိးဒံနီၢ်ဂၤဒဲး, ဒီးတနံၤအံၤဖိသၣ်သ့ၣ်တဖၣ်တၢ်မၤလိမၤဒိး တၢ်ကၠီလိသကိးတၢ် ဒီးသရၣ်သမါသ့ၣ်တဖၣ်လၢအလဲၤအဟဲ လၢသရၣ်သမါအကြၢးမုၢ်နံၤကိးဒံနီၢ်ဂၤဒဲးအလိၤ, တနံၤအံၤလၢပဝဲကိးဂၤဒဲးလၢအိၣ်လၢယွၤအမဲာ်ညါ, တၢ်အိၣ်မူလၢအပၢဒံးထံကလံၤဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all.